ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ တံၤဖိသကိးဖိနီၢ်ကၠီလၢအကနၣ် ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါတၢ်သုဝဲကိးဒံနီၢ်ဒဲးတက့ၢ်နီၤ. ဝဲဒၣ် ပကလဲၤဝဲဒၣ်လၢ အဝဲ ကၠီကၠီဒီးဒ့ဒ့အဆဲးလီၤနီၤ. နီၣ်ဂံၢ်ခွံဟဲလီၤလံ တဟါညါဒုး တၢ်တဲဝဲဒၣ်လၢ ဒိးဝဲဒၣ်ဖဲလၢဝဲဒၣ်လၢ ပှၤနၤ အဝဲ ကစီၤပၤဝဲဒၣ် စီၤဃဲတိၢ်တဂၤန့ၣ်န့ၣ် ပှၤ ဝဲဒၣ်ဖဲတၢ်တနံၤန့ၣ်ဒုး ပှၤဃ့ဘူၣ်ဃ့မၢဒၣ်ရၤလဲၣ်နၤတၢ်တဲဝဲ, ဟးဃ့ဘူၣ်ပှၤညီဒီဒူၣ်ဒီထၢနၤ, မ့မ့ၢ်အကစၢ်ထံဖိကီၢ်ဖိ အကစၢ်ခူဖိဝ့ၢ်ပူၤန့ၣ် တၢ်တဲဝဲဒၣ် ပှၤသီၣ်တဘူၣ်သဲတဘူၣ်, ပှၤပျံၤတၢ်လၢကၠီ တၢ်တဲဝဲ, ဒီးတၢ်တဲဝဲလၢ အဝဲ ကစီၤပၤစီၤဃဲတိၢ်အဝ့ၢ်ပူၤနာ်က့န့ၣ် ပှၤနၤတၢ်တဲဝဲဒၣ်ဖဲန့ၣ်န့ၣ် အိၣ်စ့ၢ်ကီးဒီးဖုသးပှၢ်တဂၤယ့ၤ, တၢ်တဲဝဲဖုသးပှၢ်တၢ်န့ၣ်ဒုး ပှၤနၤ သးပှၢ်တကုာ်ဒုးယ့ၢ်လံနၤ, နာ်က့ဒုး သးပှၢ်နာ်က့သ့ၣ်ဒုး တမ့ၢ်ညါလၢအပျိၢ်တကူ အဆဲးတကူပျိၢ်တကူလၢဟးတကျၢၤလၢၤဘၣ်တကါန့ၣ်ဒုးတမ့ၢ်ယ့ၢ်ဘၣ်. တဲဒၣ်ပှၤကအိၣ်ဖဲ 50 60 ဘျဲၣ်န့ၣ် တလိၣ်နီၣ်ထီဘိဒံးဘၣ်, ဖဲန့ၣ်န့ၣ် ဖုသးပှၢ်တၢ်နာ်က့ဒုးန့ၣ် ပှၤနၤ ဘူၣ်တၢ်တဲာ်ယ့ၢ်လီၤ. ဖုသးပှၢ်တၢ်န့ၣ်န့ၣ် အိၣ်ဝဲဒၣ်လၢ အဝဲကစီၤပၤဃဲတိၢ် အဝ့ၢ်ပူၤန့ၣ် ဒီးတၢ်တဲဝဲဘၣ်တနံၤန့ၣ်န့ၣ် ပှၤကစီၤပၤဃဲတိၢ်န့ၣ် တၢ်လဲၤလီၤဝဲဒၣ်လၢ ဖုသးပှၢ်န့ၣ် အဒၢးကပီၤကပၤတၢ်ကိးပသူဃ့ဘူၣ်ပသ့ ပှၤကညီန့ၣ် တဂၤဘၣ်တဂၤ တဂၤဘၣ်တဂၤ ပှၤတဘူၣ်အီၤနီတဂၤဘၣ်တၢ်တဲဝဲ. ပှၤသဝီဖိအမ့ၢ်ပှၤထံဖိကီၢ်ဖိကမျၢၢ်ကျါန့ၣ် တုၤညီဝဲဒၣ်လၢကစီၤပၤစီၤဃဲတိၢ်တဂၤန့ၣ် တၢ်ဝၢ်လီၤဃးထံးဒ့ဒိးတၢ်ဃ့ဘူၣ်တၢ်ခါန့ၣ်န့ၣ် ပှ့ၤ ပှၤထံဖိကီၢ်ဖိကမျၢၢ်ကျါန့ၣ်န့ၣ် ဘှ့ၣ်လၢကၠီ တၢ်တဲဝဲ. ပှၤဖိသၣ်န့ၣ် ဟီၣ်နာ်က့န့ၣ် ပှၤဆွံ ပှၤဖိသၣ်လၢအဟီၣ်ပ့ၣ်ကျါန့ၣ်န့ၣ် ပှၤအမိၢ်သ့ၣ်တဖၣ်န့ၣ် တၢ်ပအၢတံၢ်ဝဲဒၣ်ကိာ်ပူၤန့ၣ် တၢ်ဆွံနုာ်ဝဲဒၣ်ဒီးမ့ၢ် မတၤဒုလဲၣ် ဆ့ကူဆ့ကၤလၢပှၤဖိသၣ်ကိာ်ပူၤန့ၣ် တုၤဒၣ်လဲာ်လၢပှၤဖိသၣ်ကျါန့ၣ်န့ၣ် တနီၤနီၤန့ၣ် ဟီၣ်တထီၣ်လၢၤဘၣ်ဒီး သံဝဲန့ၣ် အိၣ်စ့ၢ်ကီးဝဲန့ၣ် တၢ်တဲဝဲဒၣ်ပှၤနၤ ပှၤဘၣ်ပျံၤဘၣ်ဒီးကၠီၤဃဲတိၢ်တဂၤန့ၣ် ဖးန့ၣ်နၤ ဝဲန့ၣ်ဒုးပှၤပျံၤဘၣ်ကိးဂၤဒဲးနီၤ. ဖဲန့ၣ်ဘျီန့ၣ်လၢအဝဲ ကၠီၤဃဲတိၢ်လဲၤဃ့ဘူၣ်တၢ်ကပၤန့ၣ် တၢ်လီၢ်တတီၤန့ၣ်န့ၣ် ပှၤနၤ ဖုသးပှၢ်အိၣ်တဂၤအံၤနၤ အဝဲဒၣ်န့ၣ် အမဲာ်သၣ်ချံအိၣ်တခီလီၤ. လၢအအိၣ်ဖျဲၣ်လီၤလံၤလံၤန့ၣ် ဖုသးပှၢ်တဂၤန့ၣ် တၢ်တဲဝဲဒၣ်ဖုသးပှၢ်န့ၣ် အမဲာ်သၣ်ချံအိၣ်တခီလီၤ. ဒီးအဖိအလံၤဒုးအိၣ်စ့ၢ်ကီးဝဲဒၣ်တဲဝဲ, ဒီးပှၤသဝီဖိဖဲန့ၣ်တကျးဖဲ ပှၤဘူးဒီးဟံၣ်ကပီၤကပၤဖဲဒၣ်ဖဲအတၢ်လီၢ်တကဝီၤန့ၣ်န့ၣ် ပှၤကိးဝဲဒၣ်လၢဖုတခီကိးဂၤဒဲးနီၤ. ပှၤကိးဝဲဒၣ်ဖုသးပှၢ်န့ၣ်လၢ ဖုတခီ ဖုတခီ တၢ်တဲဝဲ. ဒီးတၢ်တဲလၢဖုတခီနာ်က့န့ၣ်န့ၣ် ပှၤနၤ ဘူၣ်တၢ်တဲာ်လီၤ ပှၤန့ၣ်ဒုး သးပှၢ်နာ်က့သ့ၣ်ဒုး တတူၢ်ဃာ်ဘၣ် တဟ့ၣ်ဆိနီတစဲးဘၣ် ပှၤတဂၤန့ၣ်ဒုးဘူၣ်တၢ်တဲာ်တဲဝဲ. ဒီးတုၤညီဝဲဒၣ်လၢ အဝဲကစီၤပၤကၠီၤဃဲတိၢ်တဂၤန့ၣ်န့ၣ် တၢ်လဲၤတုၤဝဲဒၣ်လၢ အဝဲဒၣ် ဖုတခီဟံၣ်ကပၤဘျီန့ၣ်န့ၣ် ပှၤနၤ ဖုတခီမ့ၢ်ဖုတခီပှံၢ်ထီၣ်သ့ တၢ်တဘၣ်လၢဖုတခီအဲၣ်ဒိးတၢ်န့ၣ် ဖုတခီမံန့ၣ် တၢ်တဲဝဲ. တၢ်မံလီၤဒီး ပှၤဟဲကိးပသူထီၣ်ဒီး ပှၤနၤနၤ ပှၤဟဲကိးဃ့ဘူၣ်ထီၣ်ဒီးန့ၣ် ဖုတခီဒုးတူၢ်ပှံၢ်ထီၣ်တၢ်ဒၣ်ရဲၣ်နၤ ဒီးဘၣ်နၤဂ့ၤဘၣ်ယၤဂ့ၤလီၤ နဘၣ်ဖဲမံမုာ်ဆၢကတီၢ်ဒီး ပှၤဟဲကိးသူပှၤသူၣ်ဂဲၤယါန့ၣ်ဒုး နမံတဘျဲဘၣ်ဒုး နပှံၢ်ထီၣ်ကဲဃဲလီၤနီၤ. ဖုတခီန့ၣ် တၢ်ဖုလီၤညါလၢအဝဲအဒၢးပူၤန့ၣ် ဖုဒၣ်ဟိတစဲးလီၤန့ၣ် တၢ်ဖုလီၤညါလၢ အဖုဒၣ်ဟိန့ၣ် ဖျိကနၤန့ၣ် ဝ့ၢ်နီၤ ဖုလီၤညါပျူၤကဒါရထံၣ်အီၤန့ၣ် ဝ့ၢ်တၢ်တဲဝဲဒၣ်လၢ ကစီၤပၤကၠီၤဃဲတိၢ်တဂၤန့ၣ် တကွၢ်ဃီဒီးတၢ်ဖုဒၣ်ဟိတစဲးလီၤဒီး ဖုသးပှၢ်ဟဲဖုလီၤညါလၢဖျဲၣ်တပၤလီၤ. အဒၢးဒီးအဃီတိာ်ခိၣ်လၢန့ၣ်ခီပၤဒီး တၢ်ဟဲဖုလီၤက့ၤလၢအံၤတပၤဒီး တၢ်ဟဲဖုလီၤဝဲဖဲဒၣ်ဖုဒၣ်ဟိတစဲးဖိဒီး ထိၣ်တဘ့ၣ်မး လဲၤယူၤနုာ်တြီဒီး ဖုဒၣ်ဟိတခါ တၢ်ဟဲဖုလီၤညီဖဲကၠီကနၤထံၣ်ဃီန့ၣ် ဝ့ၢ် ဖုတခီတဲဝဲဒၣ် တၢ်လံၤခွါ တဘၣ်ဟဲကိးပသူယၤန့ၣ်တဂ့ၤ, ယမံတဘျဲဘၣ်ဒၣ်အံၤ, ယမံတန့ၢ်ဂ့ၤတန့ၢ်ဘၣ်ယၤန့ၣ်န့ၣ် ဟဲကိးသူဂ့ၤဖဲဘၣ်နီၤ, နအဲၣ်ဒိးလၢနက့ၤတတုၤလၢၤလၢနဟံၣ်ဘၣ်ဃီဧါ, ဝ့ၢ်နၤ စီၤဃဲတိၢ်ဖဲန့ၣ်ဒုး ဝ့ၢ်နၤ တၢ်သးပှၢ်တၢ်တဘၢဘၢန့ၣ်ဃီဧါ, စီၤဃဲတိၢ်ဖုလီၤလၢအကသ့ၣ်ခိၣ်န့ၣ် ကၠိကနၤတၢ်တဲဝဲ, တၢ်လဲၤလီၤဒီးဒီဃာ်ပြဲးတဘ့ၣ်န့ၣ် ဒီတဘ့ၣ်န့ၣ် အ့ၣ်ဆွံနၤ နာ်က့အကနၣ်ဒုးတဝါဘၣ် တဲဝဲ ဒီဘ့ၣ်န့ၣ်ဒုးအကနၣ်သူကြံနၤလီၤနီၤ. တၢ်လဲၤဃီၤညါတီၤရီတီၤရီတုၤလၢ ဖုသးပှၢ်တအိၣ်န့ၣ်ဘျီန့ၣ် တၢ်ကွၢ်ဒီးဖုသးပှၢ်န့ၣ်မဲာ်န့ၣ် ဒီးနသးပှၢ်တမီၢ်အံၤဒုး နမ့ၢ်အဲၣ်ဒိးစါဒီးနလံၤခွါဝဲဒီး နစါကွၢ်သ့နၤတဲဝဲ. ဒီးဖုသးပှၢ်ဒုးဒီး တကိၢ်ဝဲ မ့ၢ်ယၤ ဆ့မုာ်ညီလဲၣ် နဆ့ဘူၣ်လၢညီလဲၣ်လဲၣ်ဧါ, နဘၢဘၢန့ၣ်ဃီနၤ. ပှၤစီၤဃဲတိၢ်န့ၣ် ထုးထီၣ်ဒီးဃဲတဘ့ၣ်ကးပြဲးတဘ့ၣ်န့ၣ် ပှၤ ကွၢ်ဝဲဒၣ်ဖုသးပှၢ်ဖုတခီန့ၣ်, ဖုတခီတဲဝဲဒၣ်တၢ်လံၤ, ဒီးနီၢ်ဒီတဘ့ၣ်လၢ်, မၤဒီတဘ့ၣ် မၤခံဘ့ၣ်သၢဘ့ၣ်ဟီဟဲကျီဒီးဖုအံၤ, ဖုတမၤဆၢနၤတၢ်နီတမံၤဘၣ်. ပဝ့ၢ်ဒၣ်ရဲၣ် စီၤဃဲတိၢ်နၢ်ဟူဒၣ်လၢ ဖုတခီတဲတၢ်တခါန့ၣ်ထံၣ်ဒီး ဖုနီၢ်နမဲာ်သၣ်ချံအိၣ်တခီလီၤဒုးန့ၣ်, နကျၢၤသံကျၢၤခီဘၣ်နၤ, နမဲာ်သၣ်ချံအိၣ်တခီလီၤဒုးန့ၣ် နစါကွၢ်ဒီးနလံၤခွါဝဲဒီးနၤ, နမ့ၢ်ဘူၣ်တၢ်ဘၢဘၢန့ၣ်ဒုး, စီၤဃဲတိၢ်ဝၣ်ဟီကျီညါဖူဖးဖူဖးဖူဖးန့ၣ်, ပှၢ်ဖုသးပှၢ်တဆှီနီတစဲးဘၣ် ဖုသးပှၢ်ဒိးလီၤန့ၣ်လီၤ, ဃဲၤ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 လဲၣ်နၤ ပဝဲနၤ တၢ်တဲဝဲဒၣ်လၢ ကစီၤပၤစီၤဃဲတိၢ်တၢ်န့ၣ်န့ၣ်, တၢ်ကျီညါဖုသးပှၢ်န့ၣ်န့ၣ် အဒီကျါန့ၣ်န့ၣ် အကနၣ်ပီ, အဒီကျါန့ၣ် ကၢ်ညီခံကုာ်, အဒီကၢ်ညီခံကုာ်ဘျီန့ၣ် အဒီကျါန့ၣ် အကနၣ်န့ၣ် ပီညီခွါခွါခွါန့ၣ်, တၢ်ကျီဝဲဒၣ်ဖုသးပှၢ်ဖုတခီတၢ်န့ၣ် အခိၣ်သၣ်ဃံန့ၣ်, ဖုသးပှၢ်တၢ်ဖုလဲၤလီၤလီၤခိၣ်ဃဲၤဃဲၤဃဲၤဒီး တၢ်တနုာ်နီတစဲးဒီး ပှၢ်ဝဲန့ၣ်ဒုး ဖုတခီနာ်က့ တုၤလၢပှၤကျီဝဲလီၤဒုး ပှၢ်နၤ လံၤခွါ နဒၣ်အံၤဒုး တၢ်လီၤဂာ်လၢလၢ အဝဲတၢ်ဃံးသးအ့ၣ်ဒၣ်လဲာ် နတၢ်ခါတဆါတလဲာ်လဲၣ်နၤ, တနုာ်ဘၣ်လီၤဟီ, ကျီမ့ၢ်နုာ်မး ဘီခွါနဃ့ဘူၣ်တၢ်တဘၢဘၢန့ၣ် နလီၤဂာ်လၢ နနၢၤတၢ်, နနၢၤအီထံနၢၤအီကီၢ်လံဒီး, မ့ၢ်နဆံးဘူၣ်ညီဘၣ်လၢနဖုဘၣ်ယါယနၤဟီဧါ, ဝဲကၠီၤဃဲတိၢ်နာ်က့ဒုးဒၣ် ပှၤမၢဖိဝဲမ့ၢ်ယၤ အသရၣ်ဖးဒိၣ်ဖုသီခါဖးဒိၣ်ဆဲးနီၣ်ကသံၣ်ဝံၤတၢ်တၢ်, မၤသံဝဲအသရၣ်ဒၣ်ရဲၣ်ဒီး မ့မ့ၢ်လၢအဝဲ ကၠီၤဃဲတိၢ်န့ၣ်မး, ကၠီၤဃဲတိၢ်ဟဲဃီၤဒီးလံနၤ, ထိညါဒီးဖုသးပှၢ်တခံဂၤန့ၣ်န့ၣ်, ဝဲယါညါထူထါထူထါထူထါန့ၣ် ပှၢ်တၢ်တဝဲယါဝဲန့ၣ် အိၣ်ညါတဂီၤမုၢ်ထူၣ်န့ၣ်, ဖုသးပှၢ်ယါအီၤနာ်က့န့ၣ် တၢ်တဝဲဖုသးပှၢ်ယါအီၤတနၢၤအံၤဘၣ်နၤ, ကၠီၤဃဲတိၢ်န့ၣ်တၢ်တၢ်ပှၢ်နၤ ပှၤတဖၣ်န့ၣ်ဒုး ပှၤပ့ၢ်လံၤက့ၤနၤ, ဖုသးပှၢ်ယါအီၤတနၢၤအံၤဘၣ်တၢ်တဲဝဲ, ဘျီန့ၣ် အဝဲယါဖုသးပှၢ်နာ်က့တနၢၤအံၤဘၣ်နၤ, ဖုတခီတၢ်န့ၣ်န့ၣ်, ဖုတခီတၢ်နာ်က့ကသံၣ်အိၣ်လီၤနၤ, ဒီးဖဲန့ၣ်ဘျီန့ၣ် နပှၢ်ဝဲတဲဒၣ်ပှၤသဝီဖိတဖျၢၣ်န့ၣ် လဲၤကွၢ်ကၠူၣ်ညါဒၣ်လၢ ဖုဒါကဆိးတနီၤနီၤဒီးတၢ်ကွၢ်ကၠူၣ်လၢ ဒၢးခီၣ်ထံးတနီၤနီၤန့ၣ် ပှၢ်တၢ်ခံဂၤဒီး ကစီၤပၤဒီးဖုသးပှၢ်ဒီးဖုတခီန့ၣ်ဒီး ယါလိာ်သးလဲၤလၢ်နၤ, ပှၢ်ပှၤသဝီဖိလၢအကျါတၢ်န့ၣ် တဲဝဲ ပှၢ် ပှၤခံဂၤထိညါတမုၢ်ထူၣ်ကပှဲၤလီၤ မုၢ်ဘိကထူၣ်လံမ့ၢ်ဒၣ်အံၤ, 12 နၣ်ရံၣ်ဘိဘၣ်လံမ့ၢ်, ပှ့ၤအိၣ်ဂ့ၤလီၤလၢအမ့ၢ်န့ၢ်လီၤဒီးဒၣ်အံၤဒီး ပှၤခံဂၤထိညါဒီနံၤဒီးထိဝဲဖးပ့ၢ်ညါမ့ၢ်လဲၣ်နၤ, ဒီးတနၢၤနီတဂၤ တနၢၤနီတဂၤလီၤနၤ ပှၤခံဂၤထိဘၣ်လီၤညါသးဖူဖးလီၤနၤ, ဒီးတကးဝဲလဲၣ်နၤ ဖဲန့ၣ်ပှၤသဝီဖိတဲဝဲ ပှၢ်နၤ သုထိယါဒုးကွၢ်တဂ့ၤဘၣ်နၤ, ဆဲးလိာ်သးလၢဘီတခီတဂၤန့ၣ်န့ၣ်, ထုးဒီးပှၢ်ဖဲန့ၣ် အဝဲကၠီၤဃဲတိၢ်န့ၣ် ကစီၤပၤဃဲတိၢ်န့ၣ် အၢ ကန့ၣ် ကွံာ်လီၤဝဲဒၣ်ဘီန့ၣ်, ပှၤကွံာ်လီၤဝဲဒၣ်ဘီခံဘ့ၣ်န့ၣ်, ပှၢ်ဖုတခီဒီး ဖီထီၣ်ဘီတဘ့ၣ်ဃဲကနၤအံၤလီၤနၤ, ဖဲန့ၣ်ဘျီန့ၣ် ပှၢ်ကစီၤပၤကၠီၤဃဲတိၢ်နာ်က့ဒုး တၢ်ဖီထီၣ်ဒီတဘ့ၣ်ဃဲကနၤအံၤဘျီန့ၣ် ဘီတဘ့ၣ်န့ၣ်န့ၣ်, ဘီတဘ့ၣ်ဃဲ ဖီထီၣ်ဝဲဘီတဂၤတဘ့ၣ်ဃဲကနၤဘျီန့ၣ် ဝ့ၢ် ဆဲးလီၤညါသးန့ၣ်တဲဝဲ, ဆဲးလီၤညါသး စူးကၠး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 န့ၣ် ဖဲန့ၣ်ဘျီန့ၣ် ပှၢ် ဖုတခီန့ၣ်န့ၣ် ဆိကမိၣ်ဒီးပှၢ်ပှၤရၤဆဲးအီၤဒီးလဲၤလိၣ်ဒီးတနၢၤဘၣ်တခါဒီးလဲၤလိၣ်ယါလဲၣ်နၤ, ဒီးဖဲန့ၣ်နာ်က့န့ၣ် စီၤဃဲတိၢ်နာ်က့ဒီးကွၢ်ဝဲဒၣ်ဖုတခီန့ၣ် ဒီးဖုသးပှၢ်ဒီးမဲာ်သၣ်ချံအိၣ်တခီလီၤဒီး ယဆဲးလဲၤလိၣ်ဒီးတနၢၤဘၣ်တခါလဲၤလိၣ်ယါလဲၣ်နၤ, တၢ်ဆိကမိၣ်ဝဲခံဂၤန့ၣ် တၢ်ကျီလိာ်သးခီခီ တၢ်ဆိကမိၣ်လိာ်သးခီခီန့ၣ်, တၢ်ကျီလိာ်သးခီခီ တၢ်ဆိကမိၣ်လိာ်သး အဝဲအဂ့ၢ်ခီခီန့ၣ် ဒီးဖဲန့ၣ်တကၠိဖိန့ၣ် ဖုတခီန့ၣ်န့ၣ် တၢ်တဲဝဲ တၢ်ဖီထီၣ်ညါ ဘီတဘ့ၣ်န့ၣ်န့ၣ် တၢ်ဆဲးတၢ်ဆ့ၣ်ခီညါလိၤလိၤဝဲဒၣ်ဖဲ ကစီၤပၤကၠီၤဃဲတိၢ်အမဲာ်သၣ်န့ၣ်န့ၣ်, ပှၤအံၤဒုးဘၣ်စးကွၢ်မဲာ်သၣ်တစဲးနၤ, မ့ၢ်အစုဒ့ခီၣ်ဒ့မ့ၢ်ကပီၤကပၤဒုးတနုာ်လီၤစဲးဘၣ်နၤ, ဘၣ်ခွဲးစးလၢအမဲာ်သၣ်ဒီးဘီတစဲးနၤ ကနုာ်နၢ်ကါဒီး ဒီးဖဲန့ၣ်န့ၣ် ဒီးဖုသးပှၢ်ဖုတခီန့ၣ် ဖီထီၣ်ဘီဃဲဒီး လဲၤခွဲးညီတီတီဝဲဒၣ်ဖဲ ကစီၤပၤကၠီၤဃဲတိၢ်မဲာ်သၣ်န့ၣ်, ဝ့ၢ်တဲဝဲတၢ်လီၤလဲၤခွါနၤ ဖဲန့ၣ်ဘျီန့ၣ်န့ၣ် ပှၢ်ကစီၤပၤကၠီၤဃဲတိၢ်ဖီၣ်လီၤမဲာ်သၣ်န့ၣ်န့ၣ် သွံၣ်လီၤကပြုၢ်ပာ်တၢ်တဲဝဲ အမဲာ်သၣ်န့ၣ်တဲတကိးနၤဖဲန့ၣ်, ဖဲန့ၣ်ဝံၤဘျီန့ၣ် ပှၤကစီၤပၤကၠီၤဃဲတိၢ်နာ်က့ဒုး ပှၤပှ့ၤတၢ်တဲနၤ, စီၤပၤကၠီၤဃဲတိၢ်ဒုးဆိကမိၣ်ဝဲဒၣ်နၤ ပှၤနၤ ဖုသးပှၢ်ဒီးတခီမဲတဂၤဒုး ပှၤနၤ ယါယၤတထံၣ်ဒုး အလဲၤနုာ်ယၤဖျဲၣ် အဝဲ သ့ၣ်ညါယဂ့ၢ်ဖျဲၣ်တကွဲးလဲၣ် နၤလၢယမဲာ်သၣ်တကွဲး, ဒီးယသရၣ်ဆဲးန့ၢ်ယၤကသံၣ်ဒီး ဆဲးမးယၤ ယကျီမး ယချၢဃံကျီမး ယကပၤကျီမး ယခိၣ်သၣ်ဃံတနုာ်မးနီၢ်လိၣ်မးလဲၣ်နၤ, ဒီးတၢ်နံၤညါဒီးနုာ်ဒီးလၢမဲာ်သၣ်တစဲးဒီးယၤလီၤ, လဲၤညီဃဲဒီးသွံၣ်လီၤညီဂီၤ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 န့ၣ် ဖဲလီၤန့ၣ် ဖုသးပှၢ်တဖုတခီန့ၣ် ကွၢ်ဃီၤဒၣ်ဝဲ ကစီၤပၤကၠီၤဃဲတိၢ်မဲာ်န့ၣ်တဲဝဲ, တၢ်လံၤခွါဧၢ တၢ်လံၤခွါကစီၤပၤဧၢ, ယဲဒၣ်ဒီးမၤနၤလၢၤဘၣ် ယမ့ၢ်မၤန့ၣ် နကသံလီၤ တဘျီညါဒုးယသ့ၣ်ညါလံ, ယစးကွၢ်နၤတစဲးလီၤအဃိန့ၣ်န့ၣ် အဝဲ ယဆိကမိၣ်သးဒုး နတနၢၤနဖုဘၣ် အဃိသတးန့ၣ်ဒီး အဝဲ ဟဲကဒါက့ၤလၢနဖုအိၣ်န့ၣ်အံၤ, နဖုကမၤပတုာ်န့ၢ်ဝဲဒၣ်နသွံၣ် နမဲာ်သၣ်သွံၣ်ခါန့ၣ်တစဲးဖိ ဒီးဝဲဒၣ်ဒီးပှၢ်နၤ ကစီၤပၤကၠီၤဃဲတိၢ်န့ၣ်ဒုး ဆိကမိၣ်လီၤဝဲနၤ မ့ၢ်နၤဖုသးပှၢ်ဒီးတဲတၢ်ကတိၤတထံၣ်ဒုး ဖးဘၣ်ဖးမ့ၢ်ညါဆိကမိၣ်ဒုး, ဒီးယမ့ၢ်ဆဲးမၤအီၤဒုး အဝဲဒုးကမၤသံယၤဖျဲၣ်တကွဲးဒုး မ့ၢ်နၤကါဒုး အကနၢၤယကသံၣ်တခါအံၤနၤ ဘျီန့ၣ် ပှၢ်ကၠီၤဃဲတိၢ်န့ၣ် လဲၤဃီၤဝဲဒၣ်ယီယီလၢ ဖုသးပှၢ်န့ၣ်လီၤ ဖုသးပှၢ်ဖူလဲၤထီၣ်ဝဲဒၣ်မဲာ်သၣ်ဆွဲးကနၤဒီး တၢ်တဲဝဲဒၣ် မဲာ်သၣ်သွံၣ်န့ၣ် ပတုာ်ဆွံကနၤ, တၢ်မဲာ်သၣ်ပူၤလီၢ်ကလၤန့ၣ် ဘိၣ်ဃ့ထီဘိကဘျါဃီနၤကဒုး ဃ့ထီထီၣ်ညီတစဲးဒၣ်တဲဝဲ, ဝ့ၢ်နၤ ကစီၤပၤကၠီၤဃဲတိၢ်တၢ်န့ၣ်ဒုးန့ၣ် စးထီၣ်ဖဲန့ၣ်ဘျီန့ၣ် ပှၢ်အဝဲစဲးဝဲဒၣ်ဖုတခီလံနၤ ဖုတခီန့ၣ် တၢ်တဲဝဲဒၣ်ဖုတခီ အဝဲဒၣ်လၢအဖိသၣ်ခါန့ၣ်န့ၣ် တၢ်ဂဲၤလိာ်ကွဲဒီးအသကိးဘျီဒီး အသကိးဆဲးဆူဘျီၣ်ဝဲဒၣ်မဲာ်သၣ်ချံန့ၣ်, ဒီးမဲာ်ချံအိၣ်ဝဲတခီတုၤလၢအသးပှၢ်လီၤဒီးပှၤကိးဝဲ အိၣ်ဒီးအလံၤဘျီဒီးပှၤကိးဝဲလၢဖုတခီန့ၣ်န့ၣ် တၢ်တဲဝဲ, နာ်က့ဖုတခီန့ၣ်ဒုး စဲးဝဲဒၣ်ကၠီၤဃဲတိၢ်အံၤလီၤနၤ, ကၠီၤဃဲတိၢ်ဒုးအဝဲဘူၣ်တၢ်မး, မၢဘူၣ်တၢ်အံၤနီၢ်ကီၢ်န့ၣ် ပှၢ်တၢ်တဲဝဲဒၣ်လၢ ပှၢ်ဖုတခီန့ၣ်စဲးအီၤဒီးပှၢ်နၤ ဒီးဖဲန့ၣ်ဘျီန့ၣ် ပှၢ် စီၤပၤကၠီၤဃဲတိၢ်န့ၣ်ကိးထီၣ်ဝဲဒၣ်ဖုတခီန့ၣ် တဲဝဲ, ဖု, လဲၤပီယခံနၤန့ၣ်, နကဘၣ်ပီယခံနၤဒုး, နကဘၣ်ပီယခံလဲၤအိၣ်လၢယတၢ်လီၢ်တၢ်ကျဲန့ၣ် နမ့ၢ်လီၢ်ကီနမါပှဲၤဂၤလဲၣ်န့ၣ် ယကဃုန့ၢ်နၤဒီးအဘၣ်ထီၣ်ဝဲန့ၣ်, ပှၢ်ဖဲန့ၣ်ဘျီန့ၣ် ပှၢ်ဖုတခီန့ၣ်ဒၣ်အဖိမါတအိၣ်လၢၤယဲ ဒီးဖဲန့ၣ်ဘျီတၢ်အိၣ်လၢလၢအဖိလီၤန့ၣ် အမါသ့ၣ်တအိၣ်လၢၤဘၣ်တၢ်တဲဝဲ အမါသံလံဖးယံာ်လံ မ့မ့ၢ်ဖုတခီတၢ်န့ၣ်န့ၣ်, တုၤညီမ့ၢ်ကၠီၤဃဲတိၢ်ဃုန့ၢ်ဝဲဒၣ်ဖုတခီအမါလၢ ပှၤဖိသၣ်မုၣ်ဖိဒိၣ်ထီၣ်သီဝဲဒၣ်ဖဲ နံၣ်ခံဆံယဲၢ်ယၤန့ၣ်န့ၣ် ခံဂၤဒ်နၤ ပှၢ်, ဖဲန့ၣ်ဒုးဖုတခီဖီၣ်ထီၣ်ဒၣ်ရဲၣ်မုၣ်ကနီၤကပုာ်လုးကပုာ်ဖိခံဂၤန့ၣ် ပှၢ်ဒၣ်ရဲၣ်ထံကီၢ်ဒုး ဖဲန့ၣ်ဒုးသူၣ်အၢသးသီထီၣ်ဒိၣ်ဒုလီၤန့ၣ်ဘျီနာ်က့ တၢ်တဲဝဲဒၣ်လၢဖုတခီတၢ်န့ၣ်န့ၣ် ပီဝဲဒၣ်အဝဲ ကစီၤပၤကၠီၤဃဲတိၢ်အခံဘျီန့ၣ်န့ၣ်, ဖဲန့ၣ်ဘျီန့ၣ် ပှၢ်တၢ်တဲဝဲလၢကၠီၤဃဲတိၢ်ဒီး အဝဲဖုတခီခံဂၤန့ၣ် တွဲဝဲဒၣ်ဘျီန့ၣ် ပှၢ်နၤ ပှၤသဝီဖိန့ၣ်ဝၢ်လီၤလၢပှၤသဝီပူၤဒီး ကွၢ်ပှၤဖိမုၣ်မ့ၢ်ဂ့ၤသ့မ့ၢ်ဘၣ်မံဃုမံဃုဝဲလၢကၠီလီၤန့ၣ်ဘျီ, ထံၣ်ပှၤညီဃ့အီၣ်ဒၣ်မ့ၢ်တန့ၢ်ဘၣ်န့ၣ် ဝၢ်လီၤဝဲ အဝဲအခူပဝ့ၢ်ပူၤန့ၣ် ဝၢ်လီၤန့ၣ်, ကွၢ်ပှၤညီမ့ၢ်တဘၣ်ဝဲန့ၣ် မၤသံဝဲပြးပြးလီၤနၤ, ဝ့ၢ်ဖုတခီန့ၣ် မၢထီၣ်ဘူၣ်ထီၣ်တၢ် သးပှၢ်န့ၣ်သ့ၣ်ဘူၣ်ထီၣ်တၢ်ရုရုလီၤ မၢထီၣ်က့ၤရုရုလီၤနၤ တဘျီညါန့ၣ်ဒုး ဒီးဖဲန့ၣ်န့ၣ် တယ့တမီၢ်ဘၣ်န့ၣ် တဲဝဲဒၣ်လၢ အဝဲကစီၤပၤထံၣ်သဲနၤ လၢကစီၤပၤဝ့ၢ်တဝ့ၢ်လၢအဂၤတဝ့ၢ်လၢအဝဲ ကကၠီလဲၤမၤစၢၤဝဲဒၣ်လၢ အဝဲ ပယိၤဖးဒိၣ်ဟဲအီၣ်ဝဲဒၣ်လၢကစီၤပၤထံၣ်သဲအဝ့ၢ် အဝဲတဝ့ၢ်တဂၤန့ၣ်န့ၣ် ကစီၤပၤထံၣ်သဲန့ၣ် နၢ်ဟူဝဲဒၣ်လၢ အဝဲကစီၤပၤကၠီဃဲတိၢ်ဒီးပှၤဟးဃ့ဘူၣ် ဃ့ဘူၣ်တၢ် မၤနၢၤမၤဃါအီၤထံဖိကီၢ်ဖိ မၤနၢၤမၤဃါအီၤဝဲဒၣ် အကမျၢၢ်ထံဖိကီၢ်ဖိယါန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ ကစီၤပၤထံၣ်သဲန့ၣ် တၢ်ကွဲးဝဲဒၣ်လ့ၤတဘ့ၣ်တၢ်တဲဝဲ, တၢ်ကွဲးဝဲဒၣ်လ့ၤတဘ့ၣ်ဆူဝဲဒၣ်ကစီၤပၤကၠီဃဲတိၢ်န့ၣ် တၢ်တဲဝဲ, အဝဲဒၣ်န့ၣ် ကွဲးဝဲဒၣ်လ့ၤန့ၣ် ကွဲးဝဲဒၣ်ဒ်အံၤတဲဝဲ, နပီဒိၣ်ပီခွါန့ၣ် နဖးမၢနဆ့မၢညါလဲၣ်တဲဝဲ, နမ့ၢ်မၢတဘၢဘၢန့ၣ်န့ၣ်န့ၣ် ဟဲဒုးတယၤဒ်အံၤတဲဝဲ, ပှၢ် ကစီၤပၤထံၣ်သဲကွဲးလီၤတၢ်ကတိၤနာ်က့ဒုး တမံၤအံၤဒီး အဝဲကွဲးဒၣ်ရဲၣ်လၢနမ့ၢ်ဘူၣ်နမ့ၢ်မၢဒ်န့ၣ် ဟဲဒုးတယၤဒ်, ဒီးတၢ် အဝဲကွဲးယါန့ၣ်တစဲးလီၤန့ၣ် တဲဝဲဒၣ်လၢ နဘၣ်မၤနၢၤအီၤနထံဖိကီၢ်ဖိန့ၣ် နကဒုးတယၤတဲဝဲ နမ့ၢ်ဒုးယၤမ့ၢ်နၢၤန့ၣ် နကဲဝဲဒၣ် ယကကဲနပျဲၢ် ဒီးယဒုးနၤ ယဒုးနၤနမ့ၢ်နၢၤန့ၣ် ယမ့ၢ်နၢၤန့ၣ် အဝဲသုကဘၣ်ကဲယပျဲၢ်တဲဝဲ ဖဲန့ၣ်န့ၣ်ဝဲ တၢ်တဲဝဲကစီၤပၤထံၣ်သဲကွဲးဝဲဒၣ်လ့ၤဆူ အဝဲဒၣ် ကစီၤပၤဃဲတိၢ်န့ၣ်န့ၣ်, ဖဲန့ၣ်ဝံၤလီၢ်ခံဘျီန့ၣ် မ့ၢ်ဘၣ်ဃးလၢ အဝဲကစီၤပၤကၠီကၠီန့ၣ်ဒုး မ့မ့ၢ်လၢကၠီကၠီန့ၣ်ဒုး ပာ်သူၣ်ပာ်သးဝဲဒိၣ်ဒိၣ်မုၢ်မုၢ်ဒံးဘၣ်. ဘၣ်ဆၣ်သနာ်က့ဒုး ကၠီကၠီဒုးကနၣ်ဃာ်ဒၣ်လၢအဟၢဃဲၤဃဲၤလီၤနီၤ, တသီၣ်တသဲဒံးဘၣ်. ဘျီန့ၣ်န့ၣ် ပှၤနၤ ကစီၤပၤထံသဲကွဲးဒီးလ့တဘ့ၣ်ဆါသးဘၣ်ဝဲဒၣ်လၢ ကစီၤပၤဃဲတိၢ်န့ၣ်, စးထီၣ်ဖဲန့ၣ်ဘျီန့ၣ် ကစီၤပၤဃဲတိၢ်န့ၣ် ဘူၣ်ဒၣ်တဲ တၢ်ကွဲးဆၢဝဲဒၣ်လ့န့ၣ်, နကဆ့ဝဲဒၣ်မုၢ်နံၤမုၢ်သီလၢတၢ်လီၢ်ဖဲလဲၣ်, ဒီးနကကွဲးဆၢဝဲဒၣ်လ့လၢ ကစီၤပၤထံသဲအိၣ်န့ၣ်တဝဲ, နကဃ့ဘူၣ် နကသ့ၣ်မုၢ်နံၤဖးမုၢ်သီလၢတၢ်ဆၢကတီၢ်ဖဲလဲၣ်တနံၤလဲၣ်န့ၣ်, နမ့ၢ်ပာ်လီၤတၢ်ဆၢကတီၢ်ဘျီဘျီဘျီန့ၣ်န့ၣ် တဲယၤတဲကျၢၤဘၣ်က့ၤယၤန့ၣ်, နမ့ၢ် ready န့ၣ် ယၤန့ၣ် ယ ready ထီဘိလီၤ တဲဝဲ. ကစီၤပၤဃဲတိၢ်ဒုး ဘူၣ်တၢ်တဲနၤဘၣ်န့ၣ်ဒုး တဲကွဲးဆၢက့ၤဝဲဒၣ်ကစီၤပၤထံသဲန့ၣ်, ဒီးကစီၤပၤထံသဲကွၢ်လီၤကဒါလ့တဘ့ၣ်နာ်က့ ပှၢ်နၤပှၤရၤဒုး ဘူၣ်တၢ်တဲတဘၣ်အံၤဒုး ပှၢ်နၤ ယဒုးအီၤဘၣ်ဘူၣ်လဲၣ်. ဖဲန့ၣ်လီၤန့ၣ် ကစီၤပၤထံသဲဆိကမိၣ်တၢ်ဃဲ ဃဲဃဲဃဲနာ်က့ဒုး ပှၢ်နၤ ပှၤရၤဒုးဘၣ်ပျဲအ့ၣ်လီၤဒီးကစီၤပၤကၠီကၠီနၤ, မ့ၢ်ကစီၤပၤဃဲတိၢ်ရၤဒုး ဘၣ်ပျဲအ့ၣ်လီၤဒီး ကစီၤပၤကၠီကၠီတီတီလီၤ ပှၤခံဂၤန့ၣ်ဒုး မ့ၢ်ယါလိာ်သးဒုး ဆိကမိၣ်န့ၣ်ကဘၣ်ဂီၢ်တကဲးနၤ. ဖဲန့ၣ်ဒုး အဝဲကၠီကၠီဒုး အဝဲဒၣ်န့ၣ် အိၣ်ဒီးဒၣ်လၢအကစၢ်အဒၢးဖးဒိၣ်ဒီး အပျဲၢ်ဖိပျဲၢ်လံၤဖဲန့ၣ်တဖုန့ၣ် အိၣ်ဒၣ်ဝဲလၢအကစၢ်ကျီအံၤလီၤနီၤ. ဒီးအဝဲဒၣ်ကစီၤပၤဃဲတိၢ်အပျဲၢ်ဖိပျဲၢ်လံၤလၢဟဲစံၣ်ဖျိး ဟဲစံၣ်ခူသူၣ် ဟဲစံၣ်အိၣ်ကဒုဝဲဒၣ်လၢကၠီကၠီတၢ်လီၢ်ကျါန့ၣ် နာ်က့ဒုး အိၣ်ဝဲဒၣ်ဃဲအံၤလီၤ အိၣ်ဒီဖှဲးအံၤလီၤနၤ တၢ်တဲဝဲ. ဖဲန့ၣ်ဘျီန့ၣ် မ့မ့ၢ်လၢကစီၤပၤထံသဲဒုးန့ၣ် အိၣ်ဝဲတသ့ယဲၢ်ဘၣ်နၤ, တၢ်တဲဝဲဒၣ်တၢ်မုၢ်နံၤမုၢ်သီဒုးဘူးထီၣ်လံနၤ, တၢ်ဃ့ဘူၣ်ဝဲဒၣ်အဝဲ ကစီၤပၤဃဲတိၢ်န့ၣ် တၢ်ကွဲးဒၣ်လံ ခဲကၢဒီးနွံမုၢ်လွံၢ်နံၤန့ၣ် အဝဲဒၣ်န့ၣ် ပကဟဲ ပကယါလီၤဝဲဒၣ်သးလၢ ပကီၢ်ဆၢန့ၣ်, ပှၢ်နၤ ကစီၤပၤထံသဲကွဲးဆၢန့ၢ်ဝဲဒၣ်အဝဲ ကစီၤပၤဃဲတိၢ်န့ၣ်, ခဲကၢဒီးနွံမုၢ်လွံၢ်နံၤန့ၣ် ပကယါဝဲဒၣ်လၢ အဝဲ ပကီၢ်ဆၢဒီးနကီၢ်ဆၢဖဲန့ၣ်န့ၣ် ပကယါဝဲဒၣ်ဖဲန့ၣ်န့ၣ်, တၢ်ဖဲကီၢ်ဆၢဖဲန့ၣ်န့ၣ် အိၣ်ဝဲဒၣ်ဒီးကၠီကၠီဒီး ကစီၤပၤကၠီကၠီဒီးအဝဲ အပျဲၢ်ဖိပျဲၢ်လံၤကျါန့ၣ်န့ၣ် အိၣ်ဒၣ်လီၤန့ၣ်, ဖဲန့ၣ်ဝံၤလီၢ်ခံဘျီန့ၣ် ပှၢ်နၤ ကစီၤပၤဃဲတိၢ်ဆိကမိၣ်ဝဲဒၣ်ဃဲဃဲပှၢ်နၤ ပၢ်လၢ ကီၢ်ဆၢဒီးဖဲန့ၣ်အိၣ်ဒီးလၢ ကၠီကၠီတဂၤဒုးနၤ ပှၢ် တၢ်ဆိးဘၣ်ယၤဖးဒိၣ်ညါ ကၠီကၠီတဂၤန့ၣ်ဒုး မ့ၢ်ယမ့ၢ်လဲၤယါမ့ၢ်ကၠီကၠီတဂၤမ့ၢ် ကဝၢ်လီၤလၢတၢ်ဘၢၣ်စၢၤဒီးကယါတၢ်ဟီနၤ, မ့ၢ်ယါဒုး တခဲလီၤနၤ မ့ၢ်ဘၣ်ယါဒီးယါဒၣ်ဝဲဒီးယၤန့ၣ် တလိၣ်ဘၣ်နၤ ယတခဲဘၣ်နၤ, ယတပျံၤနီတစဲးဘၣ်. နာ်က့ဒုး အဝဲကစီၤပၤဃဲတိၢ်န့ၣ် အလီၢ်ခံန့ၣ် အိၣ်ဝဲဒၣ်ဒီးဖုတခီတဂၤအံၤမး ဖုသးပှၢ်ဖုတခီန့ၣ်, အဃိန့ၣ်န့ၣ် အဝဲသးဆူၣ်ထီၣ်သွးလီၤနၤန့ၣ်ဘျီ ဘူၣ်ထီၣ်တၢ်တဲဒီး တပျံၤတၢ်နီတမံၤလၢၤဘၣ်. ဘျီန့ၣ်န့ၣ် ပှၢ်နၤ မ့မ့ၢ်လၢကစီၤပၤထံသဲဒုး အဝဲသ့ၣ်သ့ၣ်မုၢ်နံၤဖးမုၢ်သီဘၣ်ထီၣ်ဝဲဒၣ်လၢ အဝဲခဲကၢဒီးနွံမုၢ်လွံၢ်နံၤလံ, တၢ်နံၤညါမုၢ်သၢနံၤလံဘျီဒီး ခဲမုၢ်ဆ့ၣ်မုၢ်လွံၢ်နံၤန့ၣ်, ဖဲလီၤန့ၣ် ကစီၤပၤထံသဲနၤဒီးအပျဲၢ်ဖိပျဲၢ်လံၤဒီးအဖိခွါဒီးအဖိမုၣ်ကျါန့ၣ် တၢ်ဟဲညါဒီဒူၣ်ဒီး အခိအဝ့ၢ်ကျါန့ၣ် ဟဲအိၣ်ညါဒီဖှဲးန့ၣ် တၢ်ဖဲဒၣ်လၢကီၢ်ဆၢဖဲန့ၣ်န့ၣ် မ့မ့ၢ်ကၠီကၠီန့ၣ် တသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်လၢအဝဲသ့ၣ်အကျါန့ၣ် ကယါလိာ်သးဘၣ်န့ၣ်, ဒီးကၠီကၠီအိၣ်ဝဲဒၣ်လၢ အဟံၣ်ဖးဒိၣ်တဖျၢၣ်န့ၣ်အပူၤလီၤန့ၣ် ကနၣ်တၢ်ဃဲဃဲ, ဖူလဲၤဒၣ်မါဃဲဃဲဒီး ဆိကမိၣ်ဝဲဒၣ်တၢ်တနံၤညါဒီး တၢ်သီၣ်ရူးသီၣ်ရၤရၤလံနၤ, အဝဲကွၢ်လၢတၢ်ကပၤန့ၣ် အၢၣ်ဒီးကစီၤပၤထံသဲဒူၣ်ဒီး အခ့အပှၤရၤလီၤနၤ, ဟဲလီၤညါပြူၤပြူၤလၢကစၢၢ်ကပၤန့ၣ်န့ၣ် တၢ်တဝဲ နကွၢ်တၢ်ပၢၤခိၣ်ဝဲန့ၣ် ဟဲလီၤတုၤလၢတၢ်ပၢၤခိၣ်လံ, ဟဲဃီၤညါရုၤရုၤဝဲဒၣ်လၢအဝဲ ကၠီကၠီတၢ်လီၢ်ကပၤန့ၣ်, ဘျီဒီးကစီၤပၤထံသဲဟဲတုၤဝဲဒၣ်လၢ ကၠီကၠီအိၣ်တၢ်လီၢ်ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ ကစီၤပၤထံသဲန့ၣ်တဝဲ ပှၢ်နၤ ကစီၤပၤကၠီဃဲတိၢ်တၢ်ဒုး ဃ့ဘူၣ်တၢ်လဲၤလိနၤ, ဃ့ဘူၣ်တၢ်တဘၢဘၢအံၤဘျီဒီး ပှၢ်ပမၤတပ့ၢ်လၢၤလဲၣ်နၤ, ပှၢ်ကၠီကၠီတဲဝဲဒၣ် မၤဃုပှၤပျုၢ်ပှၤတရီးယါန့ၣ်တဂ့ၤနၤ, ကၠီဃဲတိၢ်တၢ်န့ၣ် အပျုၢ်အတရီးလီၤနၤ, မၤတဂ့ၤ မၤဃုအီၤတဂ့ၤ ပှၤကၠါန့ၣ်ကျါန့ၣ်န့ၣ်, ပှၤမၢသံ ပှၤမၢတဲကီၢ် ပှၤကၠါန့ၣ်န့ၣ် ပှၢ်နၤ မၤဃုအီၤတဂ့ၤ, သုမၤဃုအီၤန့ၣ် သုကဲထီၣ်တၢ်ဖံးအါတၢ်မၤအါလီၤ, ဘျီန့ၣ် ဆူမဲာ်ညါန့ၣ် တကတၢၢ်လၢၤဘၣ်, မၤယါန့ၣ်တဂ့ၤ တဂ့ၤဘၣ် တလိၣ်မၤဃုလၢၤဘၣ်, တၢ်မ့ၢ်ဟဲယါယၤဒ်ယယါ, ဝ့ၢ်နၤ ကၠီကၠီတဲယါန့ၣ်ဘျီဒီး ဘၣ်ဆၣ်သနာ်က့န့ၣ်န့ၣ် တၢ်တဲဝဲလၢကစီၤပၤထံသဲန့ၣ် ကအဲၣ်ဒိးပျဲယါဝဲဒီး အဝဲ ကစီၤပၤဃဲတိၢ်ဒီး ကၠီကၠီတၢ်လီၤ. ကစီၤပၤထံသဲန့ၣ် အဲၣ်ဒိးဒုးတဲာ်ဝဲဒၣ်ပှၤခံဂၤန့ၣ်တၢ်လီၤ. ကၠီကၠီဒီးကစီၤပၤဃဲတိၢ်န့ၣ် ပှၤခံဂၤန့ၣ် အဲၣ်ဒိးဒုးထံၣ်ဝဲလၢ မ့ၢ်ဃ့ဘူၣ်လိာ်သး မ့ၢ်မတၤကနၢၤလဲၣ်န့ၣ် မ့မ့ၢ်ဝဲဒၣ်လၢကၠီကၠီဒီးဆိကမိၣ်လိာ်သးဒီး ယတမၤဘၣ်နၤ, ကၠီဃဲတိၢ်ဒီးန့ၣ်ဒီး ယမၤန့ၣ်သံတၢ်ဟီဧါ, ဆိကမိၣ်လိာ်သး, နဒီးအဝဲဆိကမိၣ်လိာ်သးန့ၣ်ဒီး ကန့ၣ်လီၤ. တုၤညါလၢပှၤတဲဘၣ်လၢကၠီဃဲတိၢ်နာ်က့န့ၣ် ပှၤကျီတနုာ်ဆဲးတနုာ်လီၤဘၣ်ဘျီန့ၣ် ကၠီကၠီန့ၣ် ကၠီထံထီၣ်သးယဲ ဖဲန့ၣ်ဘျီန့ၣ် တၢ်တဲဝဲဒၣ် ဘၣ်ဆၣ်သနာ်က့န့ၣ် ပှၢ်နၤ မုၢ်ဆ့ၣ်ထီၣ်ဒီးနံၤမုၢ်လွံၢ်နံၤလံန့ၣ်ဘျီဒုး တုၤလၢမုၢ်လွံၢ်နံၤဘျီဒီးတၢ်ပှၢ် အဝဲကၠီၤဃဲတိၢ်ဒီးပျဲၢ်ဖိပျဲၢ်လံၤဒီး အဝဲဖုတခီတၢ်န့ၣ် တၢ်ဟဲလီၤညါရုၤရုၤ ဒီးပျဲၢ်ဖိပျဲၢ်လံၤဒီဖှဲးန့ၣ် တုၤညါလၢကီၢ်ဆၢဖဲလီၤန့ၣ် တၢ်ပျီဖးလဲၢ် စ့ပျီဖးလဲၢ်ဒီးဂီၤငါဝဲန့ၣ်တဘ့ၣ်န့ၣ် တၢ်အံၣ်ဘၣ် တၢ်တဲဝဲစ့ပျီတဘ့ၣ်န့ၣ်ဒုး နကွၢ်ကတၢၢ်မဲာ်ကတၢၢ်နါန့ၣ် တၢ်ပၢၤခိၣ်ဖးလဲၢ်န့ၣ် ထံကျိနံၤန့ၣ် ဘျီဒီးပှၢ်နၤ ပှၤသဝီဖိကျါန့ၣ်ဒီးအဝဲ ကၠီပျဲၢ်ဖိကျါန့ၣ်ဒုး ကၠီထံသးလၢာ် ကွၢ်လၢနပှၤပှၤသုးမုၢ်သံၣ်ဘိ ကွၢ်လၢနပှၤဒီးပှၤသုးမုၢ်သံၣ်ဘိလဲၤလဲၤနၤ မ့ၢ်ဒုးယါန့ၣ်တခီတဖှဲးလၢ သုးမုၢ်သံၣ်ဘိတခီတဖှဲးဒုးန့ၣ် ဝဲနၤတၢ်ခါဒုးစံးပံၤဘၣ်လဲၣ်နၤ ဘျီန့ၣ်ပှၢ်နၤ ဖုတခီဟဲလီၤလၢတၢ်ကပၤန့ၣ် လၢအဝဲ ကစီၤပၤကၠီၤဃဲတိၢ်ပၤန့ၣ်န့ၣ် ဖုတခီဟဲလီၤ ရဲၣ်ရဲၣ်ဃဲၤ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 ကၠီဒီးဒီဖးထီတဘ့ၣ်ဒၣ်တဝဲ တၢ်ဟဲကိးပသူဝဲသ့ၣ်န့ၣ် တၢ်တဲဝဲဒၣ်ကစီၤပၤထံသဲန့ၣ်ဖျဲးတဂၤလဲၣ် မ့ၢ်ဟဲလီၤလံန့ၣ် မ့ၢ်ဟဲလီၤဘူၣ်န့ၣ် မ့ၢ်ယါတယၤဒ်နၤ ပှၢ် ကစီၤပၤထံသဲဒုး ပျံၤထီၣ်ညါတၢ်ကနိးကရၢထီၣ်ညါ ကနိးကစၢၢ်ထီၣ်ညါ ကဲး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 နၤ ကနိးထီၣ်ညါ တဲာ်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 ခီၣ်ဒ့န့ၣ် စုဒ့န့ၣ် ပှၢ်နၤ ယၤဒုးတဘျီညါဒုးကမၣ်လံအသု နယဃးဃ့ဘူၣ်ဒၣ်ယၤဒုး ယမ့ၢ်ကွဲးကီးလံလၢ ယမ့ၢ်ကွဲးကီးလီၤန့ၢ်အီၤလံလၢ အဝဲသ့ၣ်လံလၢ ဒီးတဘၣ်မၤန့ၣ်တဂ့ၤဒီး ဝံၤကီးလီၤ နကွဲးဒီးလံလၢ မ့ၢ်ဘူၣ်န့ၣ် အဲၣ်ဒိးယါတယၤဘျီတၢ်တၢ် ဝ့ၢ်တၢ်တဘျီညါဒုး တၢ်တနံၤညါဒုးန့ၣ် တၢ်ကိၢ်တၢ်ဂီၤဘၣ်ယၤလံနၤ ဒီးတၢ်တဲဝဲဒၣ်လၢကစီၤပၤထံသဲန့ၣ် အမဲာ်သၣ်န့ၣ်ထီၣ်ဂီၤဒီး နၢ်ထီၣ်ဂီၤ ကိာ်ဘိထီၣ်ဂီၤ အမဲာ်သၣ်ထီၣ်ဂီၤဒီး တဘ့ၣ်ညါတဘျီန့ၣ် အတၢ်လဲၤလီၤတဘူၣ်လၢၤဘၣ်နၤ တဘျီညါန့ၣ်ဒုး တၢ်လဲၤလီၤဝဲဒၣ်လၢအဝဲ ဖုတခီဟဲလီၤတၢ်န့ၣ် အိၣ်တဘူၣ်ဘၣ်. ဘျီန့ၣ် ပှၢ်ဖဲန့ၣ်ဒုး ကစီၤပၤထံသဲကၠီၣ်ထံထီၣ်အသးဃဲဃဲလံနၤ. ပှၢ်ကစီၤပၤထံသဲတဝဲ တၢ်ကိးဝဲဒၣ်လၢ ကစီၤပၤကၠီကၠီန့ၣ်, ပှၢ်ကၠီကၠီနဝၢ်လီၤလၢနၤထံမး. ပှၢ်ကၠီကၠီတဲဝဲ တၢ်ယဲ မၤဃုတကဲလၢၤဘၣ်နၤ ပှၤသူၣ်ပှၢ်သးပှၢ်န့ၣ် နမ့ၢ်ဝၢ်လီၤဒီး ခဲကကသံဘၣ်ဖုးဝဲ. ဖဲန့ၣ်တၢ်တဲဒၣ်ဖဲန့ၣ်လီၤနၤ. မ့မ့ၢ်လၢကၠီကၠီပျဲၢ်ခိၣ်ဆၢၣ်န့ၣ် တဲဝဲ ပှၢ်သရၣ် နဘၣ်ဝၢ်လီၤဒၣ်ဟီ, ဖုသးပှၢ်တၢ်န့ၣ်ဒုး အဝဲဒၣ်ဒုးဆူၣ်မး, ပှၤန့ၣ်ဒုး ပှၢ်နလိၣ်နစးဘၣ်နၤ. မ့တမ့ၢ်လၢနၤဘၣ်ဒီး မ့မ့ၢ်လီၤလၢကစီၤပၤထံသဲဒုး အပျဲၢ်ဖိပျဲၢ်လံၤကျါန့ၣ်ဒုး ကဘၣ်ကဲထီၣ်က့ၤဝဲဒၣ် ကၠီၤဃဲတိၢ်အခ့ပှၤလၢကၠီ, ကၠီကၠီနဘၣ်ဝၢ်လီၤနၤ, တၢ်တဲဝဲ အဝဲကစၢ်ကၠီကၠီဧၢ နဘၣ်လဲၤလီၤလၢနၤန့ၣ်. ဖဲန့ၣ်ဘျီန့ၣ် တၢ်တဲဝဲကၠီကၠီန့ၣ် ကွၢ်လီၤဒၣ်လံၤဝါ လံၤဝါပှၤပရံးသးကျါဒုးန့ၣ်, မ့မ့ၢ်လၢအဝဲကစီၤပၤကၠီၤဃဲတိၢ်အဖှဲးကျါန့ၣ်ဒုး ကိးပသူထီၣ်ညါကၠးတ့ၢ်ယဲဒၣ်တဲဝဲ သုဟ့ၣ်ဆိလံဧါ, သုဟ့ၣ်ဆိလံဧါ, သုမ့ၢ်ဟ့ၣ်ဆိန့ၣ် ကဲဝဲဒၣ်ပပျဲၢ်ဝ့ၢ်. ကၠီၤဃဲတိၢ်ပျဲၢ်ကျါကိးပသူမၢကၠးမၢတံၢ်ဒၣ်တဲဝဲ ကိးပသူညါဒီဒူၣ် ဒီဒူၣ်ဒီထၢန့ၣ်, အၢ နၤ, ကၠီကၠီကွၢ်လီၤဒၣ်တၢ်ခါဒုး တလိၣ်ခဲဝဲလဲၣ်နၤ, ကၠီကၠီဒီး ဖူလဲၤထီၣ်ခိၣ်စွးစွးသၢထံၣ်ဒၣ်တၢ်ဖုလီၤညါကၠိကနၤ, ပှၢ်ကၠီကၠီအမါကျါန့ၣ် ကိးပသူထီၣ်ညါလၢအကလုၢ်န့ၣ်, ဟဲက့ၤလၢတကဲ, ယဝၤ ဟဲက့ၤလၢအံၤတကဲနၤ, တဘၣ်မၤန့ၣ်တဂ့ၤ, ပှၢ် အဝဲဒၣ်ကၠီကၠီမါနွံဂၤန့ၣ်န့ၣ် တၢ်ကိးသူလီၤတၢ် ဖီၣ်ဟုဝဲဒၣ်အဝဲအဝၤန့ၣ် ကိးဂၤကိးဂၤဝံၤဘျီမး တၢ်မၢဝဲဒၣ်အဝၤလဲၤလီၤန့ၣ်, ဒီးကၠီကၠီလဲၤလီၤဝဲန့ၣ် ကၠီကၠီက့ၤဖီၣ်ဟုအမါဂၤထံၣ်ဂၤထံၣ်ဝံၤလီၤန့ၣ် ကၠီကၠီလဲၤလီၤသွါကနၤန့ၣ်, လဲၤလီၤန့ၣ် ဝ့ၢ်လၢစ့ပျီဖးလဲၢ်တဘ့ၣ်န့ၣ်အပူၤန့ၣ် တၢ်တဲဝဲဒၣ် ပှဲၤရ့သးဒုးန့ၣ် ဒီဒူၣ်ဒီထၢ နကွၢ်လၢတပၤန့ၣ်န့ၣ် ကစီၤပၤထံသဲအပှၤ, နကွၢ်တၢ်ခၢၣ်သးတပၤန့ၣ်န့ၣ် ပှၢ်ကစီၤပၤကၠီကၠီအပှၤ, နကွၢ်လၢနပၤန့ၣ် တဝဲကစီၤပၤဃဲတိၢ်ပှၤန့ၣ်, ဝ့ၢ်ကိးပသူညါကၠးတ့ၢ်ယဲဒၣ်တဝဲ, ဒီးဖဲန့ၣ်ပှၤကစးထီၣ်ဝဲတၢ်ကျီလီၤနၤ ပှၤတဲဝဲဒၣ်ဖဲန့ၣ်ဘျီန့ၣ် ပှၢ်နၤ ကၠီကၠီန့ၣ် ဖီၣ်ဒီးဒီတဘ့ၣ်ယဲ, ပှၢ် ဘၣ်ပြၢဝဲဒၣ်မ့မ့ၢ်လၢဖုသးပှၢ်ဖုတခီမဲာ်ဝဲဒၣ်လၢ ဖုတခီဂၤန့ၣ်န့ၣ်, တၢ်တဲဝဲဒၣ် တၢ်လံၤခွါ နတၢ်န့ၣ်ဒုးဒီတဘ့ၣ်န့ၣ်ဒုး အ့ၣ်ယၤနၤ, ဒီတဘ့ၣ်န့ၣ်ဒုး ကျၢၤယၤဟီ, ဘၣ်ကျီလိာ်သးလၢဒီတခီတဂၤမ့ၢ် ဘၣ်ကျီလိာ်သးလၢဒီလၣ်, ဖုတခီန့ၣ်တဝဲဒၣ် မ့ၢ်ကဲန့ၣ် ကွၢ်ထီၣ်ဝဲဒၣ်အသရၣ်ကစီၤပၤမဲာ်န့ၣ်, ကစီၤပၤဃဲတိၢ်မဲာ်န့ၣ်, ကွံာ်လီၤဝဲဒၣ်ဒီလၢမးမးတဘ့ၣ်ယဲနၤတဲဝဲ ကွံာ်လီၤဒီတဘ့ၣ်နၤတဲဝဲ. ဖဲန့ၣ်ဝံၤလီၢ်ခံန့ၣ် ပှၢ်ဖုတခီဒီးဝဲဒၣ်ဒီး ကစီၤပၤ ကၠီကၠီန့ၣ် ကကျီလိာ်သးလီၤနၤ, ဖီၣ်ထီၣ်ဒီ ပှၤကွံာ်လီၤဒီတဂၤတဘ့ၣ်ဝံၤလီၤန့ၣ်, ဖီၣ်ထီၣ်ဒီတဂၤတဘ့ၣ်ဝံၤလီၤန့ၣ် ဝ့ၢ် နကွၢ် ကၠီကၠီအပှၤကိးပသူကၠးကၠးတဲဝဲ, နကွၢ်လၢန့ၣ်န့ၣ် အဝဲဒၣ်ကစီၤပၤထံသဲအပှၤနာ်က့ ကိးပသူကၠးကၠး နကွၢ်ဃီၤလၢန့ၣ်တပၤန့ၣ်, က စီၤပၤဃဲတူၢ်ပှၤန့ၣ် ကိးသူကကနၤတၢ်တဲဝဲ ပှၤကိးပသူညါတနီၤနီၤလၢအကျါတဂၤန့ၣ် ဝ့ၢ်ကိးပသူတဖၣ်တ ပတၢ်ပမၤတကျီတၢ်ဒံးဘၣ် တၢ်ကိးပသူန့ၣ် တၢ်ကလုၢ်ဘ့ၣ်ပာ်စၢၤလံတဲဝဲ. ဘျီန့ၣ် ပှၤနၤဖဲန့ၣ်ဒုန့ၣ် အဝဲ ကစီၤပၤကၠီကၠီန့ၣ် ဖီၣ်ထီၣ်ဒီးန့ၣ် ဘံၣ်လီၤမဲာ်န့ၣ် တၢ်ဆိကမိၣ်ဝဲဒၣ်ဖုသးပှၢ်န့ၣ်ဒုတဲဝဲ တၢ်ဆိကမိၣ်ဒၣ်လၢ ဖုသးပှၢ်လၢတၢ်ဟ့ၣ်အီၤကသံၣ်ဝဲဒၣ်လၢ ဖုသးပှၢ်သံဘီန့ၣ် ထးနုာ်ဝဲဒၣ်လၢအကိာ်ပူၤတဘိဒီး တၢ်နုာ်လၢနါဒ့ခံပူၤတဘိန့ၣ် တၢ်ဆိကမိၣ်ထွဲထီၣ်ဖဲန့ၣ်ခံသံၣ်ဃီန့ၣ် အဝဲဆိကမိၣ်ထီၣ်ဖုသးပှၢ်န့ၣ်လၢအထးနုာ်လီၤလၢ အကိာ်ပူၤတဘိဒီး နါဒ့ခံပူၤတဘိဝံၤလီၢ်ခံန့ၣ်နီၤ တၢ်တဲဝဲ ကၠီကၠီန့ၣ် လီၤဂာ်ဒ်သိးလၢအသးဆူၣ်ထီၣ်ညါရၢကနၤ သးဆူၣ်ထီၣ်ဒ်သိးလၢ အလဲၤကျီဝဲဒၣ် အလဲၤဒုးဒီးပယိၤလံ, လဲၤကျီဒီးပယိၤန့ၣ်လံ. အဝဲသးဆူၣ်ထီၣ်မ့ၢ်န့ၣ် တထံၣ်ဃီန့ၣ် တၢ်တဲဝဲဒၣ် မ့မ့ၢ်လၢဖုတခီန့ၣ် ကွၢ်ဃီၤဒၣ်ရဲၣ်ဝဲဒၣ်လၢကၠီကၠီတဂၤန့ၣ် ကစီၤပၤကၠီကၠီန့ၣ် အိၣ် ပှၤတဂၤဒုး လီၤပျံၤတၢ်လံနၤ ကွၢ်ဃီၤထံဃီဒုး ဝ့ၢ်အိၣ်ညါဖျါမီၤယၢၢ်ကနၤ လီၤပျံၤတံၢ်နီၤ. ဝဲန့ၣ်ဒုး ဖုတခီဆိကမိၣ်လၢသးပူၤဒုး ပှၤတဂၤဒုး နမ့ၢ်ကွၢ်လၢတၢ်ချၢန့ၣ် ကလီကလါဒုး နကွၢ်တလီၤပျံၤမးလဲၣ်နၤ. တၢ်တဘျီညါဒီး ဟဲကၠီထီၣ်ဒီတဘ့ၣ် တၢ်ကွၢ်ထံဃီညါတၢ်မီၤယၢၢ်တၢ်ထံဃီဒီး ဖုတခီပျံၤထီၣ်တၢ်လၢအသးပူၤလံနၤ. ဘၣ်ဆၣ်နာ်က့ဒုး ဖုတခီဒုး ပှၤ ဖုတခီန့ၣ်ဒုး နကျီဒီးဃဲလီၤဒုး ကလီကလါနုာ်ဘၣ်နၤ ဝဲန့ၣ်ဒုး. ဒီးဖဲန့ၣ် တၢ်ခံဂၤန့ၣ် ယါလိာ်သးလံနၤ. ကျိကျါကျ့ ကျိကျါကျ့ ကျိကျါန့ၣ် ပှၤကၠီကျီညါဒၣ်ဝဲဖုတခီခိၣ်သၣ်ဃံတဒီန့ၣ် ဖီနၤ ဝ့ၢ် တၢ်တဲဝဲဒၣ်လၢဖုတခီတဂၤန့ၣ် ဒီဘၣ်ခိၣ်သၣ်ဃံဒီ အကနၣ်ပီတခီ တၢ်တဲဝဲ ဝ့ၢ်. ဒီးဖဲန့ၣ်န့ၣ် ဖုသးပှၢ်ဆဲးဃီညါ တၢ်တဲဝဲ ဖုသးပှၢ်န့ၣ် ဆဲးဃီညါတီတီဝဲဒၣ်ဖဲ ကၠီအသးန့ၣ် ဒီတဘ့ၣ်န့ၣ် ကၠီနၤန့ၣ်န့ၣ် ဒီတဘ့ၣ်န့ၣ် ကၢ်တိၢ်ချီအံၤလီၤနၤ ဝ့ၢ်. ပှၤပရံးသးဒူၣ်ဒုးကွၢ်လီၤဒီးလၢတၢ်ကပိာ်ကပၤန့ၣ် တဂၤလၢကိးသူကၠါလီၤန့ၣ်ဘျီဒုး. ဒီးဖဲန့ၣ်ဒုး ဖုသးပှၢ်ဒုးဆိကမိၣ်နၤနၤ ပှၢ်ပှၤတဂၤဒုးဖးဆူၣ်ညါနၤဧၢ ပှၤအံၤဒုးကလီကလါဘၣ်နၤ. မ့ၢ်မၤကနၢဒံးကီးတၢ်တဘျီညါဒုး ကၠီဒုးဆိကမိၣ်လၢသးလံနၤ ဖုသးပှၢ်တဂၤဒုး ဒုးပာ်နီတမံၤဘၣ် တၢ်ဝဲဒုး တပာ်နီတမံၤဘၣ်ယိၤကီၢ်န့ၣ်. ဝဲန့ၣ်ဘျီန့ၣ် ဒီကျါန့ၣ် ကၠီကွံာ်လီၤဝဲဒီဖီနၤ. ဖုသးပှၢ်နာ်က့ဒုးကွံာ်လီၤဒီတဖီနၤ တၢ်ထိပသ့ဖဲန့ၣ်န့ၣ် ယါလိာ်သးခံဂၤလၢထိလၢစုခိၣ်လၢလီၤနၤ ထိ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 တၢ်တဲဝဲဒၣ်ဒီမုၢ်ထူၣ်န့ၣ်. ဖဲန့ၣ်ဒုး ဖုသးပှၢ်ဒုး ကၠီထိဘၣ်အါတလၢနၤ တၢ်တဲဝဲ ကၠီထိပသ့ဒီးဖုသးပှၢ်ကျါန့ၣ်န့ၣ် ဖုသးပှၢ်န့ၣ် အကသံၣ်ဖးဂ့ၤနာ်က့ဒုး တၢ်တဲဝဲဒၣ် ဖုသးပှၢ်န့ၣ် အမဲအိၣ်ဒံးကီးဝဲဒၣ်တကိၤခံကိၤဝဲဒၣ်ဖဲအမဲအ့ၣ် အမဲအ့ၣ်အိၣ်ဒၣ်ဖဲအမဲနံၤန့ၣ် တၢ်အိၣ်ကီၢ်ခံဘ့ၣ်သၢဘ့ၣ်ဒီး တၢ်တၢ်အ့ၣ်အိၣ်လီၤတၢ်လၢအမဲနံၤခါန့ၣ်လီၤဒီး အမဲတီကျါဒီးတၢ်ပီလၢကၠီလံဒီး တၢ်တဲဝဲ ဒီးအမဲနံၤကျါန့ၣ် လီၤမၢ်လၢဒီး ကၠီထိပသ့ဝဲန့ၣ် မ့ၢ်လၢအကပိာ်ကပၤဟုးဖၢအဒံၣ်ချံအခိၣ်သၣ်ဃံကျါန့ၣ်ဒီး ဘၣ်ထိတဘၣ်နီတမံၤဘၣ်နၤ. ဒီးဖဲန့ၣ်န့ၣ် ကၠီယါဒီးနါဒ့ခံန့ၣ် တၢ်တဲဝဲနါဒ့ခံကၢ်ချီနၤ ဖုသးပှၢ်တဂၤန့ၣ် အီၣ်တဘၢဘၢန့ၣ်ဟီ ကၠီသ့ၣ်ညါလံနၤ ပှၤတဂၤဒုးနထိဒုး နဘၣ်ထိလီၤမဲာ်သၣ်တဘ့ၣ်န့ၣ်လီၤနၤ. မ့မ့ၢ်အခိၣ်သၣ်ဃံအကပိာ်ကပၤ အဟုးဖၢမ့မ့ၢ်လၢအဂုၤအဂၤဒုးနထိ နကျီတနုာ်နီတစဲးဘၣ် ဒီးနထိတဘၣ်နီတမံၤဒီး စးထီၣ်ဖဲန့ၣ်န့ၣ် ဟဲဖုသးပှၢ်ဟဲဃီၤဒီး ဟဲဃီၤဒီးဖှိထိဃီၤဒီးဝဲဒၣ်ဒီး အဝဲဒၣ်ကၠီန့ၣ် ကၠီလၤဃီၤဒီးတထံၣ်နါဒ့ခံန့ၣ်ဖီ ဟဲဃီၤဒီးထိဒီး ကၠီလၤဒီးကိာ်ပူၤတထံၣ်န့ၣ်ဖီ တၢ်တဲဝ့ၢ် အနါဒ့ခံကၢ်ဒီးတၢ်မဲဒီး တၢ်လီၤပှီလၢကၠီ အထးခိၣ်ပူၤန့ၣ် တၢ်အီၣ်တၢ်မးတသ့လၢၤဘၣ်န့ၣ်ဘျီဒုး အဝဲန့ၣ်န့ၣ် ပှၢ် ဖုတခီဟ့ၣ်ဆိသွါနၤ တၢ်နံၤညါန့ၣ်ဒုး ဖုတခီတဲဝဲပှၢ် ဟ့ၣ်ဆိလံ ဟ့ၣ်ဆိလံနၤ တၢ်တဟါဒုးက့ၤအီၣ်မ့ၤအီထံဒုး အီၣ်မ့ၤအ့ၣ်မ့ၤသ့လၢၤဘၣ်နၤ ဘၣ်မၢက့ၤလၢမါဖိသၣ်အံၤ ဘၣ်အ့ၣ်န့ၢ်က့ၤယၤ အ့ၣ်မီၤန့ၢ်က့ၤယၤမ့ၤလီၤသု တၢ်တဘျီညါဒုး ဖဲန့ၣ်ဘျီန့ၣ်န့ၣ် ပှၢ်နၤ မ့မ့ၢ်လၢကၠီဃဲတိၢ်တဲဝဲ တၢ်ဘၢဘၢန့ၣ်ဟီဒီးမၤလီၤလၢယၤတဂၤအဲၣ်နၤ ဖဲန့ၣ်ကၠီဃဲတိၢ်ဒုး ဆိကမိၣ်ဒၣ်ဒီး ပှၢ်နၤ မ့ၢ်မၤလၢထိဒုး ထိဒုးကျၢၤဘၣ်န့ၢ်ဘၣ်လဲၣ်နၤ ဘၣ်မၤလၢမတၤတကွဲးလဲၣ်ဝဲဒုး တၢ်ဘၢဘၢန့ၣ်ဟီဧါ ဆ့မၢယၤလဲၣ် ခးပြၢလၢချံဧါမ့ၢ် ဝ့ၢ် ကၠီဃဲတိၢ်ကစီၤပၤကၠီဃဲတိၢ်န့ၣ် ဆိကမိၣ်တၢ်တဘၣ်နီတမံၤလၢၤဘၣ်နၤ မ့ၢ်ကန့ၣ်ဒုး ဘၣ်မၢဆိလၢပျဲၢ်ဖိတကိး ပျဲၢ်ဖိဘၣ်ခးပြၢချံဧါသု တၢ်တဲဝဲဒၣ်ကၠီဃဲတိၢ်နာ်က့ဒုး အပျဲၢ်ဖိခးချံအိၣ်တဂၤယဲနၤ ခးချံဘျၢတံၢ်နၤ ကၠီဒုးဆိကမိၣ်လီၤဒီး ပှၢ်နၤ သုဘူၣ်တၢ်ဒီး ဟဲဘူၣ်တၢ်နဘျိၣ်မၢလၢဘူၣ်တၢ်လၢချံလၢကွဲန့ၣ်ဝဲနၤ ဟဲလီၤလၢသုကစၢ်တခီတဂၤန့ၣ်ဃီနၤ ကၠီကိးလီၤလံနၤ ဒီးကစီၤပၤကၠီဃဲတိၢ်တဂၤန့ၣ် ဟဲလီၤဝဲလၢအကစၢ်န့ၣ် ဟဲဘျီလီၤန့ၣ် ဘၣ်ကျီလိာ်သးလၢတခီတဂၤန့ၣ် ကျီတၢ်တဲဝဲ ပှၢ်ဖဲန့ၣ်ဒုး ကၠီန့ၣ်ဆိကမိၣ်ဃာ်လံနၤ ဖ ဖုသးပှၢ်န့ၣ်ဒုး ယါနၤဒ့ခံဒီး အဝဲ ဘၣ်ဂီၢ်ဘၣ်ဒိနၤ ဘၣ်ဒိဘၣ်ထံးနၤ, ပှၤရၢန့ၣ်ဒုး ယကဘၣ်ယါဒီးလၢမဲာ်သၣ် ယကစးဝဲလၢမဲာ်သၣ်ဒီးလဲၣ်နၤ ဒီးတၢ်တဲဝဲဒၣ်လၢ ကၠီၤဃဲတိၢ်ဒီးဖုသးပှၢ်ခံဂၤန့ၣ်န့ၣ် အကသံၣ်န့ၣ်တခိၣ်ဃီလီၤနၤ တၢ်တဲဝဲ. ဘျီဒီးနၤ ပှၢ်ဟဲလီၤဒီး ကၠီၤဃဲတိၢ်ဟဲလီၤကျီညါဒၣ်ဖူဖးဖူဖး, ပှၢ်ကၠီၤဃဲတိၢ်လီၤဃံၤဒံးဂီၢ် ကၠီၤဃဲတိၢ်ကျီလၢ ပှၤကမျၢၢ်ဖိဒီး ပှၤကမျၢၢ်ဖိသံထီၣ်တဲညီဖဲန့ၣ်တဂၤန့ၣ် သံဝဲဒၣ်ဖဲန့ၣ်တဂၤန့ၣ်, အိၣ်ကၠီဆိကမိၣ်ဒီး တုၤဃီပှၤတဂၤဒီး သူၣ်အၢသးသီတၢ်လီၤ. နကျီဒီးယၤ နလီၤဃံၤလၢနကစၢ်ဒီး နကျီဒီးလၢပှၤကွၢ်ဒီးတၢ်တဒူၣ်ယါလဲၣ်ဟီနၤ. ဖဲန့ၣ်ဒုးပှၢ် ကစီၤပၤကၠီၤဃဲတိၢ်န့ၣ် တၢ်တဲဝဲဒၣ်လၢ ပှၢ်ဖဲန့ၣ်ဘျီဒုး ကၠီၣ်ထံထီၣ်ဝဲဒၣ်ကစီၤပၤကၠီကၠီလၢထးန့ၣ်ဘျီဒုး တၢ်သ့ၣ်ညါဃာ်ဝဲဒၣ်ကၠီကၠီဂ့ၢ်လၢပျၢၤလံမး. အဃိန့ၣ်န့ၣ် ဖဲန့ၣ်ဘျီန့ၣ် ကၠီကၠီန့ၣ် ဝၣ်ဃီၤညါကျီညါဒၣ်ဆူးဆါဆူးဆါဆူးဆါ ကျီညါဝဲဒၣ်ဝဲ ကၠီၤဃဲတိၢ်တဂၤန့ၣ် အမဲာ်သၣ်ဒီးန့ၣ် နၤဒ့ခံထီၣ်တဲထုးတၢ်တဲဝဲ နၤဒ့ခံတအိၣ်လၢၤဒီး ကစီၤပၤကၠီၤဃဲတိၢ်ဆိကမိၣ်ဒီး ပှၤတဂၤဒီး ကျီညါယၤဒီး ဖဲအံၤနၤဒ့ခံဒီး ဖုတခီနာ်က့ဒီး ဘၣ်ညီဒီးနၤဒ့ခံ မဲာ်သၣ်တဘ့ၣ်ယၤလဲၣ်ဟီနၤ. ပှၢ်ပှၤတဂၤဒုးဘၣ်ကူၣ်ကျီဝဲဖဲလဲၣ်တကွဲးလဲၣ်န့ၣ် ဆိကမိၣ်တဘၣ်ဘၣ်နၤ. ဒီးယံာ်ယံာ်ဒီး အဝဲကၠီကၠီန့ၣ်အကျီဖဲန့ၣ်ဒီး ကျီဒီးဝဲဒၣ်ဖဲအထးခိၣ်န့ၣ် ထးခိၣ်ပီဒီးက့ဒီးလံနၤ. ဝံၤန့ၣ်ဘျီဒီး တၢ်တဲဝဲဒၣ်လၢကၠီၤဃဲတိၢ်န့ၣ် ဟ့ၣ်ဆိလံနၤန့ၣ်ဘျီဒီး ဒီးနၤဒ့ခံထီၣ်တဲတကုာ်ဒီး တၢ်လီၤတဲလၢဟီၣ်ခိၣ်လိၤလံဒီး နၤဒ့ခံဒီး လီၤလၢ တၢ်သူနၤဒ့ခံအိၣ်တကုာ်ဝံၤလံဒီး တၢ်ဖဲန့ၣ်ဘျီဒီး ထးခိၣ်ပီဒီးတက့ၢ်န့ၣ် ဒီးမဲာ်ဖျါဝဲထီၣ်ဒီးလၢခိန့ၣ် တလိၣ်နီတမံၤလၢနကွၢ်လီၤဒီး မဲာ်အိၣ်ဝဲလၢခိလံဒီး ထးခိၣ်ပီဖဲန့ၣ်တခီန့ၣ် ဝံၤဖဲန့ၣ်ဝံၤလီၤန့ၣ် ကၠီၤဃဲတိၢ်ဟ့ၣ်ဆိသွးလၢ ကၠီၤဃဲတိၢ်ဟ့ၣ်ဆိဘၣ်န့ၣ်န့ၣ် ပှၤ တၢ်က့ၤလီၤ တတဲတၢ်နီတမံၤလၢၤဘၣ်န့ၣ် သူၣ်ဒိၣ်သးဖျိးလီၤန့ၣ် က့ၤတၢ်က့ၤလၢကျဲန့ၣ် တၢ်မၤသံပှၤဒီဒူၣ်ညါ ကၠီၤဃဲတိၢ်တဂၤန့ၣ် သူၣ်ဒိၣ်သးဖျိးလီၤက့ၤလၢကျဲန့ၣ် မၤသံဝဲဒၣ်ပျဲၢ်ဖိအိၣ်ဂၤ 20 30 ညါ ဒီးတၢ်တဲလၢပျဲၢ်ဖိအကျါတနီၤန့ၣ် တၢ်တက့ၤလၢၤဘၣ် တၢ်အိၣ်တ့ၢ်ဝဲဒၣ်ဖဲကၠီကၠီအတၢ်လီၢ်တၢ်ကျဲန့ၣ်န့ၣ် ဘျီန့ၣ် မ့မ့ၢ်လၢအဝဲ ကစီၤပၤထံသဲဒီး ပှၤနၤ ဆိကမိၣ်ထီၣ်ဝဲလၢသးပူၤဒီး တဘျီညါဒီး ကဘၣ်မၢဝဲဒၣ်ကစီၤပၤကၠီကၠီလဲၤပၢဝဲဒၣ်လၢ ယခိယဝ့ၢ်သ့ၣ်နၤ. ယၤဒုးတပ့ၢ်ဘၣ်, ယမၤသးယၤယံာ်ယံာ်ဒီး တညီလၢၤဘၣ်နၤ, ယဖိခွါန့ၣ် ယမ့ၢ်အဲၣ်ဒိးဒုးကဲထီၣ်လၢကစီၤပၤဒုးတညီဘၣ်. တမ့ၢ်လၢစ့တပ့ၤဘၣ်, ယကမၢဝဲဒၣ်လၢကစီၤပၤကၠီကၠီလဲၤပၢဝဲဒၣ်လၢယဝ့ၢ်သ့ၣ်နၤ. ဒီးစးထီၣ်ဖဲန့ၣ်အဝံၤအလီၢ်ခံဘၣ်န့ၣ်န့ၣ် တၢ်တဲဝဲဒၣ်လၢ ဖုသးပှၢ်ဖုတခီန့ၣ်ဒုး ပျံၤထီၣ်ဒၣ်လံ န့ၣ်ဘျီဒီးတဘူၣ်ဝဲဒၣ်အဝဲ အဝဲကစီၤပၤကၠီကၠီလၢၤဘၣ်. ဒီးကစီၤပၤကၠီၤဃဲတိၢ်နာ်က့ဒုး လၢအသးပူၤဒုးတညီဘၣ်နၤ ပှၤတဂၤအံၤဒုး နမၤကလံကလံ နမၤတန့ၢ်ဘၣ်နၤ. နာ်က့ဒီးအဝဲသ့ၣ်အတၢ်ကူၣ်အၢကူၣ်သီဒုးအိၣ်ထီၣ်လံနၤ. တၢ်ကူၣ်အၢကူၣ်သီထီၣ်ဖးန့ၣ် အိၣ်ထီၣ်ဖးန့ၣ် တၢ်တဲဝဲအိၣ်ထီၣ်ညါလၢအဝဲသ့ၣ်သူၣ်ကံၢ်သးလဲပူၤန့ၣ် ဖဲန့ၣ်န့ၣ် ပှၤတၢ်တဲဝဲဒၣ်လၢကစီၤပၤကၠီၤဃဲတိၢ်န့ၣ် တၢ်က့ၤအိၣ်တအါသီဘၣ်လီၤန့ၣ် တၢ်ဟဲပသ့ဝဲဒၣ်လၢ အဝဲဒၣ် ကစီၤပၤထံသဲအဝ့ၢ်န့ၣ် တၢ်လဲၤဘၣ်န့ၣ် တၢ်လဲၤကျီသံဝဲသ့ၣ်ကစီၤပၤထံသဲအဝ့ၢ်ခူဖိဝ့ၢ်ဖိန့ၣ် သံညါဒီဒူၣ်တၢ်တဲဝဲ ကစီၤပၤထံသဲအပျဲၢ်ဖိပျဲၢ်လံၤကျါန့ၣ် ဝၢ်လီၤကျီနာ်က့ဝဲဒၣ်ပှၤကျီတနုာ်နီတဂၤဒီး ကစီၤပၤကၠီၤဃဲတိၢ်တဂၤန့ၣ်န့ၣ် ဒီးဖုတခီန့ၣ် တၢ်ဟဲဃုအံၤနၤ တၢ်ဘျီန့ၣ်ဒုး တၢ်ဟဲဃုလီၤတၢ်လဲၤ ပှၤကစီၤပၤကၠီၤဃဲတိၢ်န့ၣ် ဝၢ်လီၤကျီညါဒၣ်ဖူဖးဖူဖးဖူဖးန့ၣ် လဲၤတုၤညါလၢ အဝဲဒၣ်လၢ ကစီၤပၤကၠီၤထံသဲအဝဲဒၣ် အဝ့ၢ်အနီပူၤန့ၣ် တၢ်လဲၤထီၣ်လၢ ကစီၤပၤကၠီၤထံသဲအိၣ်န့ၣ် တုၤလၢ ကစီၤပၤကၠီၤထံသဲအအိၣ်ဘျီဒီး တၢ်ဆဲးညီဝဲဒၣ်ကစီၤပၤကၠီၤထံသဲဒီး ဘီန့ၣ် ကၠီကဒီဒုန့ၣ် ကၠီကနၤဖဲသးပူၤဒီး တၢ်ဖှဲးတလၣ်လီၤညါဝဲခွါကနၤဟုဖၢန့ၣ် ဒီးကစီၤပၤ ထံသဲန့ၣ်ဒီးသံဝဲန့ၣ် န့ၣ်ဘျီဒီးတၢ်သံဝဲဒီး တၢ်ပှၤဆဲးနဟုဖၢဒီးပှၤဖှဲးတလၣ်လီၤ နပှ့ၤလီၤလၢဟုဘျီဒီး နမၤပ့ၢ်ဝဲလဲၣ်နမ့ၢ်ဧါ. ဒီးတၢ်တဲဝဲဒၣ်လၢ ကစီၤပၤထံသဲအဖိခွါန့ၣ် တုၤညါလၢအဝဲကၠီၤဃဲတိၢ်ဒီးဖုတခီတၢ်လဲၤဒုးအဝဲသ့ၣ်ဘျီန့ၣ်န့ၣ် ပှၤနၤ မ့မ့ၢ်လၢ ကစီၤပၤထံသဲအဖိခွါန့ၣ်န့ၣ် ဟဲစံၣ်ဒၣ်ရဲၣ်လၢ အဝဲကစီၤပၤကၠီကၠီန့ၣ် တဲဝဲ ပှၤဟဲမၤသံပာ်လံ တၢ်နံၤညါဒုး ပှၤနၤ ဒီးပှၤကၠီကၠီဆိကမိၣ်ဒၣ်ရဲၣ်ဒီး ပှၤနၤ ပှၤဟဲမၤသံဒီးနပၢ်ဒီးမတၤကဒီးအဖှဲးကဒီးလဲၣ်နၤ. ဘျီန့ၣ် ပှၤနၤ ကစီၤပၤထံသဲဖိခွါန့ၣ် တဲဝဲဒၣ် ပှၤမၤမ့ၢ်ချ့ ကစီၤပၤကၠီကၠီဧၢ မၤမ့ၢ်ချ့နၤ, နမၤမ့ၢ်တချ့ဘၣ်ဒီး ဝဲန့ၣ်ဒုး ထံဖိကီၢ်ဖိကမျၢၢ်ဒီး ပှၤ ကစီၤပၤဃဲတိၢ်တဂၤန့ၣ်ဒီး ဖုတခီတဂၤန့ၣ်ဒုး ကက့ၤကွဲဝဲခဲလၢာ်ခဲဆ့ ခူဝ့ၢ်န့ၣ် ပှၤခဲကွဲပှၤတအိၣ်လၢၤဘၣ် တဘျီညါဒုး ဖဲန့ၣ် ပှၤကၠီဆိကမိၣ်လိာ်သးနၤ တၢ်တဘျီညါဒုး လဲၤမ့ၢ်တုၤတၢ်တဝီဒုး ကမၤသံဝဲလၢခံဂၤလၢာ်လီၤ. ဖုတခီမ့ၢ် ကစီၤပၤဃဲတိၢ်အကျါန့ၣ်ဒုး ကလဲၤ ကၠီမ့ၢ်လဲၤတၢ်တဝီဒုး ကလဲၤမၤလၢသံပြးလီၤမး. ဖဲန့ၣ်ဘျီန့ၣ် ပှၤကၠီဖီထီၣ်ချံၣ်လံနၤ, လၢဖုသးပှၢ်လၢတၢ်ဟ့ၣ်အီၤဝဲဒၣ် ချံၣ်တခိၣ်န့ၣ်ဒီး အချံၣ်ဆၣ်န့ၣ်, ဝဲဒၣ်န့ၣ် ကၠီဖီထီၣ်ချံၣ်ဆၣ်ယဲၢ်ဘ့ၣ်, ပှၤ ချံၣ်ဆၣ်ယဲၢ်ဘ့ၣ်န့ၣ်ဒုး အနၢန့ၣ် တဘ့ၣ်တမံၤလီၤ, နၢမူတနီၤ, နၢအုၣ်တနီၤ, နၢဆှံတနီၤ, နၢခၣ်သၣ်တနီၤ, ပှၤ နၢပိာ်လိတနီၤ, နၢတမုၢ်နီၤ, ကဲဝဲချံၣ်ဆၣ်နီၤ, အိၣ်ဒီးနၢမူတဘ့ၣ်နၤ, နၢမူတံၢ်တဘ့ၣ်န့ၣ်ဒုး တီၤထီၣ်ချံၣ်ဆၣ်ယဲၢ်ဘ့ၣ်ဒီးတၢ်ဖျိးန့ၣ်, မ့မ့ၢ်လၢချံၣ်ဆၣ်တမီလၢ အချံၣ်ဆၣ်ဂုၤဂၤကျါန့ၣ်ဒုး တထုးထီၣ်ဝဲနီၤ, ကဲတဝဲ ထုးထီၣ်ဝဲဒၣ်ချံၣ်ဆၣ်ယဲၢ်ဘ့ၣ်န့ၣ်လီၤနၤ, တၢ်လဲၤဒီးလံ ကၠီန့ၣ် ဒိးထီၣ်ဒီးကသ့ၣ်ဖးသူတဒုန့ၣ်န့ၣ် ဃဲကနၤ, တၢ်တဲဝဲဒၣ်ပျဲၢ်ဖိပျဲၢ်လံၤဒီး အဝဲပျဲၢ်ဖိပျဲၢ်လံၤဖဲ အဟံၣ်ဖးဒိၣ်တဖျၢၣ်န့ၣ် အဒၢးဖးဒိၣ်တဖျၢၣ်န့ၣ် အပူၤန့ၣ်ကျါန့ၣ်န့ၣ် ကွၢ်ထွဲန့ၢ်ယမါမ့ၢ်ဂ့ၤ တဲဝဲ, ယကလဲၤတၢ်ဒုးလီၤတဘျီညါဒုး ယကလဲၤမၤသံဝဲဒၣ် ပှၤမၢတဲကီၢ်ကျါန့ၣ်ထံၣ်နၤ. ဖဲန့ၣ်ဘျီန့ၣ် ပှၢ်နၤ ကၠီဝူဒိးထီၣ်ဒီးကသ့ၣ်ဖးသူတဒုန့ၣ် ဖုလီၤညါကၠီဝူကနၤလၢအဒၢးပူၤန့ၣ်ဘျီန့ၣ်, တၢ်လဲၤဝဲဒၣ်ဒီးကစီၤပၤထံသဲအဖိခွါ အဖိခွါတဂၤန့ၣ်န့ၣ် တၢ်က့ၤဝဲတုၤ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 ဒီးကသ့ၣ်န့ၣ် တၢ်လဲၤတုၤဝဲဒၣ်လၢ အဝဲကစီၤပၤထံသဲအနီၢ်ဘျီန့ၣ် တၢ်ကွၢ်ထီၣ်ဝဲဒၣ်လၢတၢ်ဖီခိၣ်န့ၣ်, ကစီၤပၤထံသဲအမါန့ၣ်န့ၣ် ပှၢ်ဖုတခီန့ၣ် ဖီၣ်ဆူၣ်ဝဲမၤဝဲဒၣ် ဖီၣ်ဆူၣ်ဝဲနၤဧၢနၤ, ပှၢ်ဖဲန့ၣ်ဘျီဒုန့ၣ် ကၠီန့ၣ်ဝါထီၣ်ညါလၢ ဖုလီၤညါလၢကသ့ၣ်ခိၣ်န့ၣ် ကၠီဝဲဒၣ် ဖီၣ်ထီၣ်ဒီးဒီတဘ့ၣ်, အယီၢ်ဒ့လိၤန့ၣ် အိၣ်ဒီးဒီတဘ့ၣ် လၢအကပၤန့ၣ်အိၣ်ဒီးချံတခိၣ်ဒီးချံဆၣ်ယဲၢ်ဘ့ၣ်န့ၣ်, တၢ်ဖုလီၤလံနၤ တၢ်လဲၤထီၣ်ညါရူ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 တုၤညါလၢ အဝဲကစီၤပၤထံသဲ အဝဲခိၣ်ဆ့ၣ်နီၤဖးဒိၣ်တဖျၢၣ်န့ၣ်အကပၤန့ၣ် ကွၢ်ဝဲဒၣ်ဖဲန့ၣ် ဒီး ကစီၤပၤထံသဲဒီးတၢ်ပာ်ဖှဲးလီၤဟုဖၢန့ၣ် လီၤလၢ်ခွါ ကနၤတၢ်သံဝဲဒၣ်န့ၣ်, မဲာ်ချံကျိဝဲဒၣ်ဘှဲၣ်တအီၣ်ဖဲန့ၣ်န့ၣ် သံဝဲဒၣ်န့ၣ် ပှ့ၤလီၤလၢ်ဒီ ပှ့ၤလီၤလၢ်ဟုဒီး ဝဲလၢန့ၣ်ဒုန့ၣ် ပှၢ်နၤ ကစီၤပၤထံသဲအဖိမုၣ်ဖိတဂၤန့ၣ်ဒု အိၣ်လၢတၢ်ကပၤန့ၣ် စံၣ်ခိၣ်သူၣ်သီၣ်ဝဲတဘူၣ်လၢၤဘၣ်နၤ, အိၣ်ခိၣ်သူၣ်ဃၣ်ဃဲလၢအဝဲတၢ်ကပၤန့ၣ်, တၢ်ဟီၣ်ညါလဲၤလိၤ တၢ်ဟီၣ်ကိးဘျီန့ၣ် တၢ်တုၤလၢတၢ်ထံၣ်ထီၣ်ဝဲဒၣ် ကစီၤပၤကၠီကၠီဘျီန့ၣ် တၢ်ဟဲစံၣ်ဃီၤညါလၢကစီၤပၤကၠီကၠီအိၣ်န့ၣ် တၢ်တဲဝဲ ကစီၤပၤထံသဲဖိမုၣ်တဂၤန့ၣ် ဟဲစံၣ်ဃီၤဘျီဒီး ပှၢ်နၤ ဟဲစံၣ်ဃီၤဘျီဒီး ကစီၤပၤထံသဲဖိခွါန့ၣ် ပိာ်ဝဲဒၣ်ကၠီကၠီခံန့ၣ် တၢ်ထံၣ်ထီၣ်အဒ့မုၣ်လီၤ တၢ်သူၣ်ခုသးခုထီၣ်ကီတစဲး, ဆိကမိၣ်ဝဲဒၣ်လၢ အဝဲကၠီၤဃဲတိၢ်ဒီးဖုတခီဒီး ဖီၣ်ဆူၣ်မၤတရီတပါဒီးမၤသံဝဲဒၣ်ကၠီလံဟီ, ဒီးဘၣ်တဲဝဲဒၣ်လၢဘၣ်ဆၣ်သနာ်က့န့ၣ် လၢတၢ်ဒၢးလၢတၢ်ဖီခိၣ်န့ၣ် လၢခါတဖျၢၣ်န့ၣ်အပူၤန့ၣ်န့ၣ် ပှၢ်ဖုတခီဒီး ယါဝဲဒၣ်အဝဲ ကစီၤပၤထံသဲအမါန့ၣ် ပှၢ်လၢဒၢးခါန့ၣ် ကစီၤပၤထံသဲအမါဟီၣ်ကိးပသူကၢ်ရၣ်တၢ်တဲဝဲ, ဖဲန့ၣ်ဘျီန့ၣ် ပှၢ်နၤ ကစီၤပၤထံသဲအမါတဂၤန့ၣ်န့ၣ် ဟီၣ်ကိးပသူန့ၣ် တၢ်ကိးညီမၤစၢၤ မၤစၢၤန့ၣ်, ဘျီန့ၣ်ဒုး ကၠီကၠီလဲၤထီၣ်တၢ်ရဲၣ်န့ၣ် ကၠီကၠီထူညါတရဲၣ်တဘ့ၣ်န့ၣ် တၢ်တဲဝဲတရဲၣ်တဘ့ၣ်န့ၣ်န့ၣ် ပှၤလီၤတံၢ်ဝဲဒၣ်န့ၣ် လၢထးလၢမၤလံကံနၤ, ကၠီကၠီ ပှၢ် ကၠီကၠီထူတထံၣ်ဃီန့ၣ် တရဲၣ်တဘ့ၣ်န့ၣ် ဖျိးညါ တကဲပှၤထူဖျိးအဝဲဒၣ်ဘီလိဘၣ်တၢ်တဲဝဲ, တရဲၣ်တဘ့ၣ်န့ၣ် ဖျိးညါပူၤလူၤပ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 ူၤန့ၣ် ဖျိးဘၣ်လၢတၢ်ကပၤန့ၣ် ဖီဝဲနၤန့ၣ်, ဝ့ၢ်ဖဲန့ၣ်ဝံၤန့ၣ် ပှၢ်ဖုတခီနံၤထီၣ်ညါ ဟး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 လၢကလုၢ်ဖးဒိၣ်န့ၣ်, နံၤထီၣ်ဝဲဒၣ်ဆါသးတံၢ်တဲဝဲ, ပှၢ်နံၤထီၣ်ဒံးဂီၢ်ဒီး ပှၢ်နၤ ကၠီကၠီကွၢ်ဃီၤတၢ်ရဲၣ် ကၠီကၠီပှံၢ်ထီၣ်တဲာ်, ကၠီကၠီစံၣ်ဃီၤညါပပဒၢးန့ၣ် စံၣ်တဲာ်ညါဖုသးပှၢ်တၢ်န့ၣ် ဖုသးပှၢ်န့ၣ် ဖျိးညါဖီနၤန့ၣ် လီၤတဲာ်ဒံးဂီၢ်န့ၣ်, ဖုသးပှၢ်န့ၣ် ကွၢ်ထီၣ်ဝဲဒၣ်ကၠီကၠီတၢ်န့ၣ်မဲာ်န့ၣ်တဲဝဲ နဂံၢ်ဆူၣ်ထဲထဲအံၤလီၤတဲဝဲ, နဂံၢ်ဆူၣ်န့ၣ်တအိၣ်နီတစဲးလၢၤ မၤဆူၣ်ထီၣ်ဒီးစဲးမး, ပှၤလၢယခီထၢၣ်ဆူၣ်နီတစဲးဒ်လဲၣ်နၤ, ပှၤ ကၠီကၠီဒုးဒွးဒုးနၤအံၤဒုးန့ၣ်, တၢ်ထံၣ်ဝဲ, ဖီၣ်လီၤနခီၣ်ယၤဖျ့လီၤနခိၣ်ဝဲဖီဒီး, နကသံလဲၣ်, နာ်က့ဒုးပှၤဖုတခီဒုး မၤလံကံယ့ၢ်လီၤ, ဒီးဖဲန့ၣ်ဒုး ဖုတခီန့ၣ် ထိၣ်ဒိၣ်ထီၣ်ညါသးတစဲးဒၣ်တဲဝဲ, ဖုတခီန့ၣ် ထိၣ်ဒိၣ်ထီၣ်သးဒ်လီၤဂာ်လၢပှၤဖိသၣ်ခွါအီၤဒီးန့ၣ်ဘျီဒုး, တလီၤဂာ်လၢၤလၢဖုသးပှၢ်တၢ်န့ၣ်လၢၤဘၣ်. ဝ့ၢ် ဖုတခီန့ၣ်ဒုး ထိၣ်ဒိၣ်က့ၤသး ထိၣ်ဒိၣ်ထီၣ်က့ၤသးတမံၤလၢအဝဲပှၤဖိသၣ်ခွါတဂၤလံဃီဒီး, ပှၢ်ဖဲန့ၣ်လီၤ ကၠီကၠီန့ၣ်, ကစီၤပၤကၠီကၠီန့ၣ် ကၠီထံသးတၢ်ရဲၣ်လီၤဒၣ်တဲဝဲ, နဒုး ကၠီကၠီဒုးဒွးဒုး နသးပှၢ်န့ၣ် နသးပှၢ်လဲၣ်, ဆဲးလိဆဲး ဆဲးဘီၣ်ဆဲးကၢ်လီၤနသးနီတစဲးဘၣ်နၤဝဲဒုး ဖဲ ဖဲန့ၣ်န့ၣ် ပှၤဒီးဖုတခီတၢ်န့ၣ် မဲာ်သၣ်အိၣ်ချံတခီနာ်က့သ့ၣ်ဒုး ဖျါညါဘီၣ်လီၤက့ၤနၤဧၢ, တၢ်ဖီထီၣ်ညါဝဲဒၣ်ဒီတဘ့ၣ်န့ၣ် ကွၢ်ကနၤ တၢ်ဟဲဃီညါရီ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  လိာ်ဝဲဒၣ်လၢအဝဲကကၠီန့ၣ်, ကကၠီနၤထုးထီၣ်ညါဒီတဘ့ၣ်န့ၣ် ကွၢ်ကနၤ ကျီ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 ညါဖဲန့ၣ် ပှၤနၤ ကကၠီတဲဝဲကွၢ်လီၤဝဲဒၣ် ကစီၤပၤထံသဲအမါန့ၣ် ကံတဲဝဲ, ဒီးကစီၤပၤထံသဲအမါဒီး ကံဘ့ၣ်ဆ့ဝဲဒၣ်န့ၣ်န့ၣ် ဒၣ်တၢ် ပှၤမၤဆူၣ်မၤကၠီဒီး ထုးထီၣ်ဘီဘံၣ်ဆ့ကၤတချုးလၢၤဒီး တၢ်ကံလီၤလီၤဒီး တၢ်ကံလီၤလၢအဖိခွါအိၣ်လီၤန့ၣ်, အဖိခွါဘ့ၣ်လီၤန့ၢ်ဝဲဒၣ်ဆ့ကၤဝဲဒီး ဒုးကၤထီၣ်ဝဲဒၣ်အမိၢ်န့ၣ် ဘျီန့ၣ်ဒီး အိၣ်ဝဲဒၣ်သၢဂၤန့ၣ်န့ၣ် မ့မ့ၢ်လၢအဝဲ ကစီၤပၤထံသဲအဖိခွါတဂၤဒီးအမါတဂၤဒီးအဖိမုၣ်တဂၤန့ၣ် အိၣ်ဝဲဒၣ်သၢဂၤဖဲတၢ်ကပၤဝဲဒၣ်န့ၣ် တၢ်ကွၢ်ဒီးဝဲဒၣ်လၢ ကစီၤပၤကၠီကၠီဒီးဖုတခီကျီလိာ်သးန့ၣ်, လီၤဖဲန့ၣ် တၢ်ကျီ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 ဒီးဖုတခီန့ၣ် ဖုတခီဒုး ထိၣ်သးပှၢ်ထီၣ်ဒီးသးလံနၤ ရဲၣ်ကနၤဒၣ်ရဲၣ် ဝ့ၢ် ကၠီကွၢ်ဒီး မဲာ်သၣ်ချံလဲၤညီကံၣ်ဃ့ဒီးတၢ်အံၤ ပှၤဒီတဘ့ၣ်ဘိဟဲဘၣ်ဒီးယၤမၢ်နၤ ဒီးကစီၤပၤထံသဲကျီညါဝဲဒၣ်ကၠီန့ၣ်ဘၣ်တတီၤ ကၠီခီၣ်ကၢလါန့ၣ် ဆွံကနၤန့ၣ် နာ်က့တနုာ်ဘၣ်, ဒီးခီၣ်ဒ့ကွၢ်လၢလဲၤညီပှ့ၤကနၤ ကွၢ်န့ၣ်ဒုးတနုာ်ဘၣ်နၤ, ကစီၤပၤထံ အဝဲဖုတခီတဂၤန့ၣ် တဘၢဘၢညီဘၣ်နၤ ကၠီကွၢ်ဃီန့ၣ် ကၠီလဲၤဃီညါရီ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  ကၠီဆဲးဃီဖီၣ်ထီၣ်ညါဒီဖဲ အဝဲဖုတခီဝဲဒၣ်အကိာ်ပူၤန့ၣ် ဖရူကနၤန့ၣ် တဲဝဲ ဖုတခီတဂၤ ဒီဖျိဃီဝဲဒၣ်လၢ ခိၣ်သၣ်ဃံလၢအဝဲတခီန့ၣ်န့ၣ် ဒီတဘ့ၣ်န့ၣ် ဖျိ ကၠီဒီတဘ့ၣ်န့ၣ် ဆဲးဃီဝဲဒၣ်ဖုတခီကိာ်ပူၤန့ၣ် ဖျိတဂၢၢ်ဝဲဒၣ်လၢ အဝဲခိၣ်သၣ်ဃံလၢဘးခီပၤန့ၣ်န့ၣ် ဒီးကၠီန့ၣ် ဖှဲးဃီညါဝဲဒၣ်ခးန့ၣ် ဒီးဒီန့ၣ် ပြးကနၤန့ၣ် ခးပိာ်ဝဲဒၣ်တခီဖဲန့ၣ်န့ၣ် ခိၣ်သၣ်ဃံကိာ်ပူၤထီၣ်တဲဝဲပြးတဘျီဃီန့ၣ် ဖုတခီဒီး ရ့ၣ်လီၤဆ့ၣ်နီၤထံခံထၢဝဲန့ၣ် သံဝဲဒၣ်ဖဲန့ၣ်န့ၣ် ပှၢ်တၢ်တဲမ့မ့ၢ်လၢကၠီၤဃဲတိၢ်ဒုးတအိၣ်လၢကစီၤပၤနီပရဝၢ်ဘၣ်န့ၣ် တၢ်မၤသံဝဲဒၣ်ကစီၤပၤထံသဲဝံၤန့ၣ် တၢ်ဖုလီၤလၢ ပှၤကမျၢၢ်ကျါလီၤန့ၣ် တၢ်ဟးမၤသံပှၤသ့ၣ်ပှၤကမျၢၢ်န့ၣ် သံဒီဒူၣ်ဒီထၢညါဝဲန့ၣ်ဒုး ဖဲန့ၣ် ကၠီဖုလီၤညါ တူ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 န့ၣ် တၢ်ဖုလီၤလၢ အဝဲ ကစီၤပၤထံသဲအနီၤဖးဒိၣ်အပူၤန့ၣ် ကွၢ်တၢ်ချၢခံ နကွၢ်လီၤလၢဟီၣ်ခိၣ်လိၤန့ၣ် ဖးယံၤဖးကၢၢ်နထိၣ်လီၤတဲာ်သးဒုးနသံဝဲသုနၤ, နဒုးကၠီန့ၣ် ဖီထီၣ်ဒီတဘ့ၣ်န့ၣ် ဖုလီၤဒၣ်ရဲၣ်ဖးထီဝဲနီၤနၤ, ကၠီဒၣ်ရဲၣ်တုၤလီၤလၢဟီၣ်ခိၣ်လိၤန့ၣ် ပအိၣ်တၢ်ထိၣ်ရ့ၣ်လီၤသးတဝီ ဝံၤဒီး ကူလံကူလံတဝီဒီး တၢ်ဖုထီၣ်လၢအသ့ၣ်ဖးသူခိၣ်န့ၣ်ကၠီ, တၢ်လဲၤလူၤဝဲဒၣ်ဝဲဒၣ်ဒီး အဝဲကစီၤပၤဃဲတိၢ်န့ၣ် တၢ်လဲၤလူၤဝဲကစီၤပၤဃဲတိၢ်လၢန့ၣ် ထံၣ်ဝဲဒၣ်ကစီၤပၤဃဲတိၢ်လၢန့ၣ် ပှၢ်ကစီၤပၤဃဲတိၢ်စံၣ်လံနၤ, ဖီထီၣ်ဒီးအဖိမုၣ်ရၤတၢ်တဝဲကစီၤပၤဃဲတိၢ်န့ၣ် ဖီထီၣ်ဒီးပှၤဖိမုၣ်ဖဲန့ၣ်ရၤလၢန့ၣ် တၢ်စံၣ်ဝဲန့ၣ်, တၢ်စံၣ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 ်တုၤလၢဝ့ၢ်ချၢဃံတစဲးလီၤန့ၣ် တၢ်ပာ်လီၤဝဲဒၣ်တၢ်ပိာ်မုၣ်ဖိရၤန့ၣ် လၢအခီၣ်ထံးဃဲန့ၣ် တဲဝဲလၢ ကစီၤပၤဃဲတိၢ်န့ၣ် ဖီထီၣ်ဝဲဒီတဘ့ၣ်ဃဲဃဲန့ၣ် လိၤလိၤလီၤန့ၣ် နဲၣ်ဃီလိၤလိၤဝဲဒၣ်တၢ်ပိာ်မုၣ်ဖိရၤန့ၣ်ကိာ်ဘိန့ၣ်, တၢ်ကွၢ်ဝဲဒၣ်ကစီၤပၤကၠီကၠီမဲာ်န့ၣ်တဝဲ, နမ့ၢ်ဘူၣ်န့ၣ်ဟဲဟံး, နမ့ၢ်ဟဲဟံးန့ၣ် တၢ်ပိာ်မုၣ်ရၤဒုးကဘၣ်သံလီၤနၤ ပှၢ်ကၠီကၠီဆိကမိၣ်ဒၣ်ဝဲ မ့ၢ်သံသံဒၣ်ဝဲတၢ်မုၣ်ဖိရၤတဘၣ်နီတမံၤဘၣ်, မ့ၢ်တၢ်ပိာ်မုၣ်ဖိန့ၣ် မ့ၢ်သံဝံၤဒုးနၤနာ်က့ဒုး နကသံလၢယစုပူၤ, ဖဲလဲၣ်တကွဲးဒုး ယကမၤနၤလၢဘၣ်ဂီၢ်တကွဲး,